တဟါအံၤဒုး ဖုမံၤလၤခဲတဲလီၤဒီးတၢ်လၢပျၢၤဖိဖျၢၣ်လီၤ. မတၤဒုးလၢပျၢၤလဲၣ် ဖိသ့ၣ်တံၢ်သ့ၣ် အိၣ်ခိးကနၣ်ကွၢ် အဝဲဒၣ် နီၢ်မုၣ်ဂီၤဒီး အဝဲဒၣ် စီၤပၤဖိခွါ စီၤပၤဖိခွါပလဲဝါလီၤ. အိၣ်ခိးကွၢ်မ့ၢ်အခီၣ်ထံး နါတူၢ်ကလဲၤပိၢ်စၢ်ဒ်လဲၣ်. ပလဲဝါဒီးစီၤပၤဖိခွါဝဲတၢ်အိၣ်တၢ်ယၢၤ နီၢ်မုၣ်ဂီၤဃီဒီးတၢ်အိၣ်တယၢၤဘၣ်. အိၣ်ခိးကနၣ်ကွၢ် ဖိသ့ၣ်လံၤသ့ၣ်အိၣ်လၢကီၢ်ပူၤလၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ အိၣ်ခိးကနၣ်ဝဲဒီးလၢ ပကတဲဝဲဒၣ်နီၢ်မုၣ်ဂီၤဒီး စီၤပလဲဝါလီၤ. တထံၣ်ဒုးအိၣ်ခိးကနၣ်လၢပျၢၤတဘျီဘၣ် တဲပှၤသးပှၢ်တဲစိဝဲလၢညါန့ၣ် လၢဝ့ၢ်တဖျၢၣ်န့ၣ် အပူၤန့ၣ် အဝဲဒၣ်နီၢ်မုၣ်ဂီၤန့ၣ် အိၣ်ဝဲဒၣ်ဒီးမိၢ်ပၢ်တၢ်တအိၣ်တၢ်တယၢၤဘၣ်. အိၣ်ဝဲဒၣ်န့ၣ် ဖံးတသ့မၤတသ့ဘၣ် မိၢ်ပၢ်ဖဲးအီၣ်သံၣ်ဖဲးအီၣ်ဃုာ်လီၤ မၤဝဲပှၢ်ဒ်န့ၣ်ဒ်မ့ၢ်အသူၣ်ဂ့ၤအသးဂ့ၤမး တၢ်လၢနီၢ်မုၣ်ဂီၤန့ၣ် ဖဲးဝဲဒၣ်တသံၣ်အဃုာ်န့ၣ် ကျီနီၣ်လၢအသံၣ်အဃုာ်န့ၣ် နဒီးမိၢ်ဒီးပၢ် ဒ်သိးဝဲဒၣ်လၢ စီၤပလဲဝါန့ၣ်ဒုး ဒ်သိးလၢ စီၤပလဲဝါန့ၣ် ဝဲကဲဝဲဒၣ်လၢစီၤလိာ်စီၤပၤအဖိခွါပၢ် အမိၢ်အပၢ်န့ၣ် မၤတၢ်မးန့ၣ် အီၣ်တလၢအီၣ်တကၠီလၢၤဘၣ်. ဒ်သိးလၢမိၢ်ပၢ်န့ၣ်ဒုး ဒ်သိးလၢနီၢ်မုၣ်ဂီၤဒီး အမိၢ်တအိၣ်ပၢ်တအိၣ်ဝဲတဝီဂၤ ဝံၤနီၢ်မုၣ်ဂီၤန့ၣ်ဂ့ၤမး နတဲပၠးတၢ်န့ၣ်ဒုး ဒိၣ်ပိာ်မုၣ်ဃံဃံလၤလၤနၤ ဒုး တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် အိၣ်ဝဲဒၣ်လၢဒီးမိၢ်န့ၣ် ဘုးလုၢ်ယၤထၣ်ဒုး တဘၣ်တဲဘၣ် နီၢ်မုၣ်ဂီၤဒုး ဘုးလုၢ်သ့ယၤထၣ်သ့ညီမုၢ်နီၢ်နီၢ်နတဲပၠးတၢ်န့ၣ် ပှၤ တဒံးဘၣ်အဂၤဘၣ် ဒ်သိးလၢ နီၢ်မုၣ်ဂီၤန့ၣ် လဲၤလၢသံၣ်လဲၤလၢဃုာ်အဖးက့ၤမုၣ်ကနီၤဒီး ဘျီဒုးပှၤ စီၤပလဲဝါကအိၣ်ဝဲလၢ ပူၤဝဲပူၤန့ၣ် တဲဝဲဒၣ်အပျဲၢ်ဘီၣ်န့ၣ် တနံၤညါခဲဒုး ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် သးကဟးလိာ်ကွဲ ကွၢ်လၢခူချၢလၢဝဲၢ်ချၢဒ်ဧဲ စီၤပလဲဝါန့ၣ် ပျဲၢ်ဒီးပျဲၢ်ဒီးဘီၣ် ဝံထီၣ်ဝဲဒၣ်ကျိဘိသ့ၣ်နၤ ဝံထီၣ်ဝဲဒၣ်ဒီးချံၣ်ဖိမတၤဖိဟး ဖဲတဝီပူၤလီၤနၤ ဟးတတီၤဘၣ်တတီၤ တတီၤဘၣ်တတီၤနၤ ဟးဒၣ်န့ၣ်ဒုးပှၤ ဟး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  ဆှၣ်ဝ့ၢ်န့ၣ်ဝးညီနၤ တနံၤမုၢ်န့ၣ်ဒုး ဆှၣ်ဝ့ၢ်ဝးဘျီဒုး နီၢ်မုၣ်ဂီၤန့ၣ် အိၣ်ဝဲလၢ လဲၤလၢဃုာ် တဟးက့ၤဒံးဘၣ် ထံၣ်န့ၣ်ဒုး ဝဲလဲၤ စီၤပလဲဝါလဲၤဆှၣ်ဃုာ်အီၤထံ ဟးတဲဝဲဒၣ်ဒီးပမူဒၢးတကိးန့ၣ် ဒ်သိးလၢစီၤပလဲဝါဒုးဟးက့ၤထီၣ်လၢနၢ်ပှၢ် ဒ်သိးလၢအပၢ်တဲအီၤ ဖိခွါဧၢ ဒီးမ့ၢ်နလဲၤလၢ နလဲၤဆှၣ်ခူဝ့ၢ် မ့ၢ်မၤသးဒ်လဲၣ် မ့ၢ်နထံၣ်ဘၣ်တၢ်မံၤဧါ သးတထံၣ်တၢ်နီတမံၤဘၣ်နၤ စီၤပလဲဝါန့ၣ်တဲအပၢ်န့ၣ်ဒုး တနံၤတခီန့ၣ်ဒုး ပကတဲမးလၢနီၢ်မုၣ်ဂီၤန့ၣ် အိၣ်ဝဲလၢ ပှၢ်မုၢ်ပူၤသီထိပူၤန့ၣ်ဒုး ဖဲးသံၣ်ဖဲးဃုာ်မၤဘုမၤဟုဝံၤလံ တထံၣ်န့ၣ်ဒုး မၤဝဲဘုမၤဟုဝံၤဘျီ တဟးက့ၤလီၤအိၣ်လၢ အဟံၣ်န့ၣ်နၤ လၢဝ့ၢ်ဃၢၤန့ၣ် တၢ်တၢ်တအိၣ်ယၤအိၣ်ဝဲမၤဒီးအီၣ် အီၣ်ဒီးမၤယလီၤ တၢ်နာ်က့ ဟးက့ၤအိၣ်ဘှံးအိၣ်သါဝဲထါဘုးလုၢ်ယၤထၣ်ထါတၢ်ချုး ချုးချုးနၤတဲဝဲဒၣ် ထါဝဲတၢ်ဘျီဒုး ထံၣ်န့ၣ်ဒ်သိးလၢစီၤပၤဖိခွါစီၤပလဲဝါန့ၣ် ဟဲလီၤဟးဒ်အီၤန့ၣ်ဒုး ပှၤဟဲလီၤဝဲဒၣ်တၢ်ထံၣ်ကၠိထီၣ်ဝဲဒၣ် နီၢ်မုၣ်ဂီၤန့ၣ် ထံၣ်န့ၣ်ဒုး ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ နၤတဲဝဲဒၣ် မ့ၢ်မတဂၤမုၣ်ထါတၢ်တဂၤန့ၣ် နၤတဲဝဲဒၣ် ပှၤတသးကွၢ်မးလၢအချၢဃံဒီး မ့ၢ်ဒိၣ်ပိာ်မုၣ်ဂ့ၤဂ့ၤဝါဝါ ခိၣ်သူခိၣ်လၢ်ဒီး ခိၣ်ဘိၣ်နဲတၢ်ပၢၢ်တသးကွၢ် သးမိၣ်သးအဲၣ်ဒိးထံၣ်လၢမဲာ်ဧါ အပျဲၢ်ဘီၣ်ကၠီ နအဲၣ်ဒိးထံၣ်လၢမဲာ်ဒီးနလဲၤဟးယၤ တထံၣ်န့ၣ်ဒုး ယံာ်ဘျီဝဲလဲၤထီၣ်နၤထံၣ်န့ၣ်ဒုး ပှၤဒ်အီၤဒုး မုၢ်ဂၤဧၢ ဒ်န့ၣ် ဖိမုၣ်ဧၢ တဲဝဲဒၣ် ကိးထီၣ်ဝံၤနထၣ်န့ၣ် တဲဝဲဒၣ် စီၤပၤဖိခွါဟဲဟးလၢခံလၢဘျီဒီး တဲဟးမးလၢပထံလၢပကီၢ်နီတဘျီ အဲၣ်လၢပဟံၣ်ပဃီနီတဘျီ အံၤဘျီဒုးထူထီၣ်ကွံာ်ဝဲဒၣ် မ့ၢ်တဘံၣ်ထါပဲပာ်ကွံာ်လၢလီၢ်ခွဲလီၤ အဟံၣ်ပူၤဘျီဒုး ကလးစီၤပလဲဝါန့ၣ် လဲၤထီၣ်ဝဲလၢဟံၣ်ပူၤန့ၣ် ဒါလီၤနုာ်ဝဲဒီးချီၣ်ဒီးဃါဘျီဒီး ပာ်လီၤဝဲဒၣ်တဘျုးသ့ၣ်ဖံး မိၢ်ထူမိၢ်ခွါန့ၣ် နၤဒ်န့ၣ်ဒုးတဲ တၢ်န့ၣ် ဒီးအပျဲၢ်ဒီးအဘီၣ်တကျိၤဘၣ်တကျိၤ ဘၣ်ကျိၤဘျီဒုး တဲတဲတၢ်ဒီးနီၢ်မုၣ်ဂီၤန့ၣ် မုၢ်ဘၣ်ညီနၤထံၣ်န့ၣ်ဒုး ပှၤကွၢ်လၢအခိၣ်အဂ့ၤ ကွၢ်လၢအခီၣ်ကွၢ်လၢစုနီၣ်အဂ့ၤ ကွၢ်အၢဂ့ၤ ကိးဝဲခဲလၢာ်န့ၣ် အဝဲဒၣ်စီၤပလဲဝါကွၢ်လီၤ စီၤပၤဖိခွါကၠီပလဲဝါန့ၣ် ကွၢ်ဒီးပှၤဒီးအဂ့ၤမးကိးမံၤဒဲးဒီး တထံၣ်န့ၣ်ဒုး အတၢ်ဂ့ၤကိးမံၤဒဲးလီၤ. တထံၣ်န့ၣ်ဒုး ပှၤ ယံာ်ဘျီဒီးမုၢ်ဘၣ်လံ တဲဝဲဒၣ်ခွါမုၣ်ဧၢ, တဲဝဲဒၣ် သးကဘၣ်က့ၤထီၣ်ယံလီၤ လၢသး တၢ်ဟဲဟးဒၣ်မုၢ်ဘၣ်ကဘၣ်က့ၤထီၣ်က့ၤလၢသးခူသးအဲၣ်လၢသးနူၤလီၤ. ယံာ်ဘျီကွဲထီၣ်ဝဲသးဒီးအပျဲၢ်ဒီးအဘီၣ်ဒီးဟးက့ၤထီၣ်ဝဲန့ၣ်နီၤဒုး ဟးက့ၤထီၣ်ဝဲဒၣ်ဒုး တုၤဝဲလၢအဒၢးန့ၣ် အပၢ်ဒီးကၢ်လဲၣ် ဖိခွါကၠီပလဲဝါတနံၤညါန့ၣ်လဲၤလီၤပၢ်လၢ်လၢ်, တဲဝဲဒၣ်တမ့ၢ်ဘၣ် အပၢ်ကစၢ်ဧၢ တဲဝဲဒၣ် ဘၣ်ဒိးလဲၣ်ဖိခွါ, အါ တဲဝဲဒၣ်သးလဲၤထံၣ်ဝဲပှၤပိာ်မုၣ်တဂၤန့ၣ်ဒုး မ့ၢ်အဒိၣ်တၢ်ဂ့ၤမးန့ၣ် တဲဝဲဒၣ်ကွၢ်လၢစုအီၤဂ့ၤ ကွၢ်လၢခီၣ်အဂ့ၤ ကွၢ်လၢအမဲာ်အီၤဒီးဂ့ၤခဲလၢာ်လီၤ တဲဝဲဒၣ်. ပှၤတထံၣ်န့ၣ်ဒုး ဒီးဖိခွါမ့ၢ်အတၢ်အိၣ်တၢ်ယၢၤယၤအါ အတၢ်အိၣ်တယၢၤပၠးလီၤ သးလဲၤကွၢ်ဒုးတၢ်န့ၣ်ဒုး အမၤကၢ်သိးဒီးတမူဒီးတကိးန့ၣ် တၢ်အါ ဖိခွါဧၢမၤတဂ့ၤ အဲၣ်တဂ့ၤ နတဲဝဲဒၣ် နမ့ၢ်အဲၣ်ဒုး တကဲထီၣ်ဘၣ် တထံၣ်န့ၣ်ဒုး အါ တထံၣ်န့ၣ် ပၢ်တဲအီၤဘျီဒုး တနံၤနံၤ တထံၣ်န့ၣ်ဒုး ဝဲတဆှၣ်လၢ ခူတဆှၣ်လၢၤဝ့ၢ်ဘၣ် နတထံၣ်န့ၣ်ဒုး တနံၤနံၤဝဲလဲၤ လၢနီၢ်မုၣ်ဂီၤအိၣ်န့ၣ် ဝဲလဲၤတဲတၢ်ပှၤအဖိပၢ်ယံာ်ဘျီဒုး အပၢ်န့ၣ်သ့ၣ်ညါလံ နတဲဝဲဒၣ်သ့ၣ်ညါဘျီဒုး ဟဲလီၤဝဲလၢ အဝဲဒၣ် နီၢ်မုၣ်ဂီၤပၢ်အိၣ်န့ၣ် တမ့ၢ်ဘၣ် တဲဝဲဒၣ် ဒိၣ်ဟုပှၢ်ဧၢ တဲဝဲဒၣ် အံၤဒုးနံၤဖိခွါမ့ၢ်ဟဲဒုးအဲၣ်လၢၤတဂ့ၤ နတဲဝဲဒၣ် လၢန့ၣ်ဒီးတၢ်အဲၣ်တီဒိၣ်တၢ်ဂ့ၤဂ့ၤ ဝါဝါဃံဃံလၤလၤ ဒီးအံၤဒုးနကမၤထီၣ်ဒီးနဖိမုၣ်ဒီးသးဖိမုၣ်ဒီး တဲဝဲဒၣ်ဖိမုၣ်န့ၣ် စီၤပၤက့ၤပူၤလီၤ ဖိမုၣ်ဧၢ တဲဝဲဒၣ် ကၠီပလဲဝါမ့ၢ်ဟဲန့ၣ် တဘၣ်တဲတၢ်ဒီးအီၤဘၣ် တဲဝဲဒၣ် လဲၤထီၣ်အိၣ်လူၤသံၣ်လၢဃုာ်န့ၣ် တဲဝဲဒၣ် မ့မ့ၢ်ကန့ၣ်ဒီးကန့ၣ် နီၢ်မုၣ်ဂီၤန့ၣ် ဝံထီၣ်ဒီးတၢ်တလၢာ်ပီၤဆီကူၣ်ကၠီၤထီၣ်ဒီးအထါသမံနီၤ လဲၤထီၣ်အိၣ်လူၤအဃုာ်န့ၣ် လဲၤထါဝဲဒၣ်န့ၣ် နတထံၣ်န့ၣ်ဒုး ထါဝဲဒၣ်ထါပဲလီၤ ထါပဲလီၤဒၣ်န့ၣ် မၤတၢ်လီၤဂ့ၤမး နနီၢ်မုၣ်ဂီၤန့ၣ် ပၢတထံၣ်န့ၣ်ဒုး လၢဒၣ်ထါတၢ်ပှၢ်ဒီး ဒ်သိးလၢ အဝဲဒၣ် ဖုတကါမ့ၢ်ဒီးအိၣ်လူၤ မူခိၣ်န့ၣ်နၤ အဝဲကွၢ်လီၤဒီးတနံၤနံၤလံၤမုၣ်တဂၤဒီး အိၣ်မးလၢအဃုာ် အတီၢ်အဒဲကိးမုၢ်နံၤလီၤ မ့ၢ်ဘၣ်မၤဒ်လဲၣ် နအိၣ်ဝဲကိးမုၢ်နံၤဒီးတက့ၤမၤလၢဒူ အတက့ၤမၤလၢသဝီပူၤဘၣ် တဲဝဲဒၣ် တက့ၤမၤတၢ်နီတမံၤဘၣ် တဲဝဲဒၣ် က့ၤလၢသံၣ်က့ၤလၢ မံလၢဟံၣ်လၢဃီလီၤ တဲဝဲဒၣ်တထံၣ်န့ၣ်ဒုး တထံၣ်န့ၣ်ဒုးတၢ်အိၣ် ယံာ်ဘျီဝဲဟဲလီၤလၢ ပနၤပှၢ်ဒီးဘီနီၣ်ထိးလၢအဃုာ်ကျါပူၤန့ၣ် အဝဲဟဲလီၤကွၢ်န့ၣ် ဟဲလီၤကွၢ်ဝဲဒၣ် ဘၣ်ဟဲတုၤဘျီဒုး ကိးဒၣ်လံၤမုၣ် တဲဝဲဒၣ်မ့ၢ်န့ၣ် အိၣ်မးလၢသံၣ် အိၣ်မးလၢဃုာ်အံၤ သးကွၢ်နၤအံၤဒုး အိၣ်မးလၢသံၣ်လၢဃုာ်တဂၤလီၤ မ့ၢ်နတမူတအိၣ် မ့ၢ်နတကိးတအိၣ်ဘၣ် တဲဝဲဒၣ်. အါ တဲဝဲဒၣ်ဖုဧၢ သးအိၣ်လၢသဝီပူၤန့ၣ် သးအိၣ်ဝဲလၢဒူပူၤသဝီပူၤန့ၣ် တဲဝဲဒၣ် သးစီၤပၤဖိခွါတဂၤဒီးအပၢ်ဟဲတဲဝဲဒၣ်လၢ သးဖိခွါန့ၣ်မၤဃုာ်တဂ့ၤ တဲဝဲဒၣ် သုမ့ၢ်မၤဃုာ်မၤယုၢ်န့ၣ်ကဲကီး တၢ်ကီတၢ်ခဲကအိၣ်ဘၣ်ကီး နတဲဝဲဒၣ်. မ့ၢ်တထံၣ်န့ၣ်ဒုး ဒ်သိးလၢနမုၣ်ဝဲပၢ်န့ၣ်ဒုး အိၣ်ပၢ်ဒီးဧၢ တဲဝဲဒၣ်နအိၣ်ညီလၢဒဲပူၤ သးပၢ်ဟဲပာ်သးတဂၤလီၤ မ့ၢ်နအိၣ်လၢတိၤလၢဒဲဒီးအဘူးယဲၢ်ဒ်လဲၣ်နဒၣ်အံၤဒီး သးအိၣ်လၢတိၤလၢဒဲဒုး အတဘူၣ်ဒုးအတဘူၣ်ဘၣ်မး တၢ်သးအိၣ်တဘၣ်အီၤဒုး ဒ်သိးစီၤပၤဖိခွါတဂၤဒီး အတၢ်ပဟဲဝဲသ့သ့တနံၤ သ့သ့တနံၤ သ့သ့တနံၤန့ၣ်ဒုး သးမၤတဘၣ်နၤ တဲဝဲဒၣ် တၢ်ဟဲကိးညီကိးမုၢ်နံၤဘျီဒုး ဒ်သိးလၢအမိၢ် ဒ်သိးလၢအပၢ်န့ၣ် အတၢ်ကွၢ်ဝဲဒၣ်တဃံမဲာ်လးနါဘၣ်အဃိန့ၣ် တဲဝဲဒၣ် သးပၢ်မၢသးဟဲထီၣ်ဝဲလၢပှၢ်ပူၤဒုး ပှၢ် အဖုတဲအီၤဒီး တၢ်နဟဲထီၣ်အိၣ်မးလၢအံၤ ဒုး တပျံၤတၢ်ဖုးတၢ် ဖုတကါမ့ၢ်ဒီး သးပျံၤတသ့ဘၣ် တဲဝဲဒၣ် မုၢ်ဂၤဒီးမၤကဲမ့ၣ်အူကျီလီၤသ့ၣ်မူ နမ့ၢ်တပျံၤတၢ်ဘၣ်န့ၣ် ဒ်သိးလၢနမုၣ်ဂီၤဂီၤန့ၣ် နမ့ၢ်တပျံၤတၢ်အီၤဒုး ဖုဂ့ၢ်လီၤနၤ မ့ၢ်နဟဲတၢ်မ့ၢ်ဘီၣ်သိၣ်ဟဲကိးယၤအါ တဲဝဲဒၣ် ဘီၣ်သိၣ်ဝဲဒုးနဘၣ်တဲဘၣ် တဲဝဲဒၣ် ဘီၣ်သိၣ်တၤသူတၤကဝဲၤဟဲမးလၢ အဝဲဒၣ် ဒဲခီၣ်ထံးတဘၣ်ဂီၤထီၣ်ဃီဧါ ဖုကဟ့ၣ်လီၤနၤ ချံၣ်တခိၣ်မ့ၢ်နခးကသ့ဧါ ဖုကတဲပျးနၤ တဲဝဲဒၣ် ပှၤကိးယဲၢ်နမံၤယါလဲၣ် တဲဝဲဒၣ် ဒီးဖုဧၢ, သးမိၢ်သးပၢ်ကိးန့ၢ်ဝဲသးလၢနီၢ်မုၣ်ဂီၤလီၤမၢ် တဲဝဲဒၣ်အီၤ နီၢ်မုၣ်ဂီၤ, မ့ၢ်တဲနၤအံၤပိာ်မုၣ်ဒီး ဖုတကးမ့ၢ်ဟဲလီၤ ပိာ်မုၣ်လီၤ တဲဝဲဒၣ်, ဟ့ၣ်လီၤနၤဒီးပျၢ်နွံဘ့ၣ်, အဝဲဒၣ်လၢမီတလၢ ဖုပၢ်နၤဒီးချံကိၣ်နသူအဝဲန့ၣ်ဧါ, အဝဲသူထီၣ်ဒီးန့ၣ် ယခးမၢခးကွၢ်တၢ်လၢနဃီခီၣ်ထံးန့ၣ်, ဒ်သၣ်ဘ့ၣ်အူလီၤတဘ့ၣ်နၤဧၢ, ဖဲဃီန့ၣ်, အဖုတဲအီၤ နခးဝဲဒ်သၣ်ဘ့ၣ်အူတဘ့ၣ်န့ၣ် မ့ၢ်ဘၣ်ဒုးအနခးချံသ့လီၤ. ယံာ်ဘျီဒီးဝဲကိးလီၤဝဲတၢ်ကလၤဒီး ဝဲခးဝဲချံ ဒ်သၣ်ဘ့ၣ်အူဘ့ၣ်န့ၣ် တၢ်ဘၣ်ညီပီၤလီၤ, အဖုတဲအီၤ တဘၣ်ကိၢ်ဘၣ်မုၣ်ဂီၤဧၢ, နခးဘၣ်လံဒုး တၢ်ဖိတၢ်လံၤ ဘီၣ်သိၣ်တၢ်သူတၢ်ကဝဲၤ မ့ၢ်ဟဲဒုး တဲဝဲဒၣ်ခးသံအီၤန့ၣ်ဒုး, ကိညါပှၢ်ဝဲ, တထံၣ်န့ၣ်ဖုတဲဒၣ်ဝံၤဒုး ဖုပျၢ်အံၤဒုး နွံဘ့ၣ်ဒုး နခးအလၢာ်တသ့ဘၣ်ဖုဒီး, ဒီးအတလၢာ်ဒီးဖုမၤယါ အနခးဝံၤအတၢ်ဟးက့ၤလၢလၢမီပူၤလီၤ တဲဝဲဒၣ်, နမ့ၢ်ခးန့ၣ်ဟးက့ၤလီၤ, မ့ၢ်ကန့ၣ်ဂီၤ, မ့ၢ်ကန့ၣ်ကန့ၣ် ယဝဲတဲတကိးဘျီဒုး, ပာ်လီၤဝဲဒၣ်ဖုတကးမ့ၢ်ဒီးအမိၢ်သူၣ်မိၢ်ကွၢ်ဒီးတဘျုးသဲးသၣ်ဘျီလံ, န့ၣ်ဒုး ပာ်လီၤဝဲဝံၤလံ Sorry နီၤ ဖိသ့ၣ်လံၤသ့ၣ်, ဘၣ်တၢ်ကွဲးထီၣ်နၤ, ပၢ်, မ့ၢ်တထံၣ်န့ၣ်ဒုး ပာ်လီၤအီၣ်ဝဲဝံၤဘျီဒုး အီၣ်ဝဲဖုအီၣ်တဘျုးအီၣ်သ့ၣ်ဖုအီၣ်ဒုး လံၤမုၣ်တဲဝဲဒၣ်သး ကဘၣ်က့ၤထီၣ်လီၤနၤ, ဒီးယမုၢ်ခါန့ၣ်ဖု, ဖုက့ၤကတတုၤလၢ, ယံာ်ဘျီဒုးနက့ၤနဟံၣ်အိၣ်ဖဲလဲၣ် သးဟံၣ်အိၣ်လၢကစၢၢ်ဖးဒိၣ်န့ၣ်, အဖုတဲအီၤ ဟံၣ်အိၣ်လၢကစၢၢ်ဖးဒိၣ်န့ၣ် နကလဲၤတတုၤဘၣ်, ယံာ်ဘျီဒုး အဖုက့ၤတဒၢမဲာ်ဘျီဒုး, အဖုက့ၤထီၣ်လၢတၢ်ဖးဖီနၤထံၣ်န့ၣ်ဒုး, ဒ်သိးလၢနမုၣ်ဂီၤဒုးပှၢ်, အချံတဘ့ၣ်န့ၣ် အဲၣ်ဝဲဂ့ၤမးဖုလဲၤဝဲ, တၢ်သးဖုဟ့ၣ်လီၤသး, တၢ်တဟါန့ၣ်ဒုး, တထံၣ်န့ၣ်ဒုး အဝဲအိၣ်တဂၤမဲာ်တၢ်မိၢ်ယါလဲၣ်, ယံာ်ဘျီဒုး ပှၢ်ဝဲလဲၤကျးလီၤပျးဝဲဒၣ်သ့ၣ်ဘ့ၣ်ဝၣ်ဘ့ၣ်ဖဲခီခိၣ်ဖျၢၣ်န့ၣ် ဝဲခးတထံၣ်တပူၤနၤဝဲခး, ဝဲကူးပာ်လီၤသ့ၣ်လၢန့ၣ်တဘ့ၣ်ဘ့ၣ် ဝဲခးဘၣ်ကိးဘ့ၣ်လီၤနၤ, ဘၣ်လံနၤထံၣ်ဒုး, ခးဘၣ်လံဒုး, ဘီၣ်သိၣ်ဒုးနဟဲဝဲဒုး နမ့ၢ်ဟဲမုၢ်နၤလီၤလံ, မုၢ်ခံးလီၤဘျီဒုး ဘီၣ်သိၣ်ကိးထီၣ်လၢန့ၣ်ဒုးအါ, ကိးထီၣ်န့ၣ်ဒုးအါ, ပှၤတထံၣ်န့ၣ်ဒုး, ဘီၣ်သိၣ်န့ၣ်ဟဲလၢပှၤတထံၣ်န့ၣ်ဒ်သိးလၢ အဝဲဒၣ်တၤဟိတဒုယဲၢ်တဲဘၣ် တၤဟိတဒုဒီး အိၣ်လၢကၢခိၣ်န့ၣ် ဟဲလီၤဘီၣ်သိၣ်လူၤအလီၢ်ခံ ယံာ်ဘျီဒီးဟဲလီၤစံၣ်လၢနမုၢ်ဂီၤဒဲခီၣ်ထံးနၤ, ဟဲလီၤလၢမုၢ်ဂီၤဒဲခီၣ်ထံးဒီး ပှၤဝဲကွၢ်တၤဟိတဒုဒီး ဘီၣ်သိၣ်တဒုဒီး လူၤဝဲန့ၣ် တၤဟိတဒုန့ၣ်ဒုး မၤတဘၣ်ဘၣ် စံၣ်လဲၤလူၤစံၣ်တရံးဝဲနမုၢ်ဂီၤ အဝဲဒၣ်ဒဲခီၣ်ထံးနၤအံၤ, ဒီးဘီၣ်သိၣ်တဒုန့ၣ် ဝဲသူညီချံကျဲကလးဘျီဒုး, တထံၣ်န့ၣ်ဒုးသူထီၣ်ချံဝံၤဘျီဒုးနၤ, ဘီၣ်သိၣ်တဒုကလူၤအ့ၣ်တၤဟိတဒုန့ၣ်ဒုးဒီး, ယံာ်ဘျီဒုးဝဲခးဝဲဒီးချံန့ၣ် ဘီၣ်သိၣ်ဒုးခိၣ်သၣ်ဃံန့ၣ် ဘၣ်ညီနီၢ်ခၢၣ်ဒၢၣ်နၤ, ပီကလးဘျီဒီးဘီၣ်သိၣ်ဒုးရံးကွံာ်ဖဲန့ၣ်န့ၣ် တၤဟိဖိဒုးစံၣ်ဃီၤ, တကုာ်ဖိဘျီဒုး တစံၣ်လီၤကဲဘၣ်လၢအဂၤဘျီ ဝဲဟးကိးလီၤဖဲနမုၢ်ဂီၤဒဲခီၣ်ဖးလၢ်န့ၣ်, ထံၣ်န့ၣ်ဒုး, တၤဟိဖိတဒုန့ၣ်ဒုးတလဲၤဘၣ် တက့ၤလၢၤဘၣ် အိၣ်ဖဲန့ၣ်ဒီး ပှၤမၤတၢ်မၤခိၣ်ဒုးအါထီၣ်ဒီး တၤဟိတဒုဒုး, ကျိးပြုၢ်ပယီၤလံ တၢ်ဒုး မ့ၢ်တထံၣ်န့ၣ်ဒုး တၤဟိဒုန့ၣ် သ့သ့တနံၤတဟးအီၣ်ဆၣ်လၢၤဘၣ်, လဲၤအီၤဒီးတအီၣ်ဆၣ်လၢၤဒုး ပတၢ်မၤဒုး တၤဟိဒုလီၤပဲာ်, ပှၤဝဲကွၢ်လီၤတၤဟိဒုဒုး, ဘီၣ်သိၣ်ဒုးဝဲအီၣ်လံ နမုၢ်ဂီၤအီၣ်န့ၣ်, ဝဲကွၢ်မုၢ်ဂီၤဒီး ဒီးတၤဟိဖိဧၢ တဲဝဲဒၣ်ဒီး နတအီၣ်ဆူၣ်အီၣ်ဆၣ်ယံၤ နကသံဧါ တဲဝဲဒၣ် ပှၤတၤဟိဖိဒုန့ၣ် အီၣ်လၢဆၣ်လၢၤဘၣ်, ပှၤဝဲကွၢ်ဒုး တၤဟိဒုကသံဘၣ်တဃ့လၢတဟးလၢၤဘၣ် အဝဲလဲၤထဲးန့ၢ်ဝဲဒၣ်နီၣ်န့ၣ် ထံၣ်န့ၣ် လဲၤထဲးဝဲနီၣ်လၢတၢ်ကပျၢၤပူၤ, အဃုာ်ကပျၢၤနီၣ်သံသိလါကီဘျီ ဟးက့ၤစၢၤဝဲတၢ်အီၣ်ဆၣ်န့ၣ်နၤထံၣ်န့ၣ်, တၤဟိဖိဒုန့ၣ်, တၢ်အီၣ်ဆၣ်န့ၣ် နၤထံၣ်န့ၣ်ဒုး အီၣ်ဆၣ်ဘျီဒုး အီၣ်ဝဲဝံၤဒီး တၢ်ထံၣ်န့ၣ်ဂဲၤတဲာ်တလံၤတဲာ်တလီၢ်ထီၣ်လံနၤ, တၢ်အီၣ်ဘၣ်ဂဲၤဆၣ်ဘျဲဝဲလဲၤဃုန့ၣ်နၤထံၣ်န့ၣ်ဒုး အဝဲလဲၤဃုဘျီဒီး ဒ်သိးလၢအပၢ်န့ၣ်ဒုး ပှၤတၢ်ဝဲဒုးအိၣ်ဒၣ်ဒုး ကလဲၤထီၣ်ဟးကွၢ်လၢသးဖိမုၣ်, လၢသံၣ်လၢပျီၤလၢဃုာ်လၢသးဖိမုၣ်အိၣ်ထံၣ်ဧဲနၤထံၣ်န့ၣ်ဒုး, ယံာ်ဘျီဝဲဟဲထီၣ်န့ၣ် အပၢ်န့ၣ်ဟူးကတၢၢ်ဝဲဒီး တၢ်အီၣ်တၢ်အီတကဲး မ့ၢ်ဆှၢန့ၢ်အဖိမုၣ်မ့ၢ်မိၢ်ဂ့ၤအံသၣ် ဟဲဘျီဒုးတုၤဝဲလၢအဖိမုၣ်န့ၣ် လၢနမုၢ်ဂီၤန့ၣ်, ယံာ်ဘျီဟဲထီၣ်တုၤလၢနမုၢ်ဂီၤအိၣ်ဒီး မုၢ်ဂီၤတဲအီၤဒီး ပှၤပၢ်ဧၢ တၢ်သးခးပသံဝဲဘီၣ်သိၣ်ဒုး ဒီးနကလဲၤန့ၢ်ချံၣ်ဖုလဲၣ် ဖိမုၣ်အံၤ မ်ပှၤချံၣ်ခိၣ်ဘီဂ့ၤ ဒီးနလဲၤန့ၢ်ချံၣ်ခိၣ် မတၤတဂၤဟ့ၣ်လီၤဒီးနၤလဲၣ် ဖိမုၣ်ဧၢ, အါ တဲဝဲဒၣ်, သးဖုသးပှၢ်အိၣ်တဂၤ တဲဝဲဒၣ် တၢ်ဟဲလၢမ့ၢ်အပျိၢ်တကူးဆဲတကူး တဲဝဲဒၣ်, ဟဲလီၤမးလၢ သးအိၣ်အံၤဒီး တၢ်ဟဲဒုးတၢ်ကးသးသး သးတဲအီၤသးအိၣ်တဂၤ ယံာ်ဘျီဒုး ကးသးဒီး မ့ၢ်ဘီၣ်သိၣ်တၤသူတၤကဝဲၤဟဲက့ၤနၤ, တဲဝဲဒၣ်သးတဲအီၤဟဲနၤ, ဟဲကိးမုၢ်ကိးမုၢ်ဟါ တဲဝဲဒၣ် တၢ်ဟဲကိးကိးမုၢ်ဟါ, ကိးမုၢ်ဟါဘျီဒုး ပှၤအိၣ်ဒီးတတီၤဖိန့ၣ်, တဲဝဲဒၣ်ဘီၣ်သိၣ်တဒုဟဲလူဝဲတၤဟိဖိဒုန့ၣ် သးစၢဃာ်, သးတဘၣ်စၢဃာ်ဒီးတၢ်အိၣ်ဒဲဖးလဲၣ် သးဘၣ်လဲၤဃုန့ၢ်က့ၤဝဲ, အနီၢ်မနုၤကနၤအံၤ ကွၢ်သးတၢ်ဘီၣ်ပျံၤဒီးဘီၣ်လံၤလိၤနၤ တၢ်ဘှါသံနၤ, နမုၢ်လၢဂီၤပၢ်လဲၤလီၤနာ်က့ တစံၣ်ဘၣ် ဘှါကလီၤတၤဟိဖိဒုန့ၣ် ပှၤဂ့ၤမးနၤ တၤဟိမိၢ်, တၤဟိဖးဖိဒုန့ၣ်, ဝဲဒၣ်ပၢ် တဲဝဲဒၣ်ဖိမုၣ်ဒီးန့ၣ်ဒီးအံၤမး တဲဝဲဒၣ်ပၢ်ကတိၤ တဲဝဲဒၣ်နက့ၤဝံအီၣ်ဝဲမး တဲဝဲဒၣ်, ဘီၣ်သိၣ်ညါအံၤဒုး သးအီၣ်တလၢာ်လၢၤဘၣ်တထံၣ်န့ၣ်ဒုး သးအီၣ်တလၢာ် သးအီၣ်တကၠီလၢၤဘၣ်နၤတထံၣ်န့ၣ်ဒုး, သးအီၣ်တလၢာ်ဘၣ်ဘျီဒုး တဲဝဲဒၣ်ပၢ်ဃီန့ၣ်ဒုး ဘၣ်ပူၤဖိမုၣ်အိၣ်လၢဒၢးဝဲဒီးမိၢ်အီၣ်မ့ၤတၢ်တအိၣ်နီတမံၤဘၣ်ဘျီဒုး, ပဝံထီၣ်ဝဲဒၣ်အဖိမုၣ်တၢ်န့ၣ် နၤတထံၣ်န့ၣ်ဒုး ဝံထီၣ်ဝဲဘျီဒုး, ဖိမုၣ်ဃီဒီးဘီၣ်သိၣ်တဟဲလီၤယဘၣ် တလဲၤဃုခးအီၣ်ယဘၣ်, ယဘျီဒုး ဝံထီၣ်ဝဲဒၣ်ဖိမုၣ်တၢ်ဘျီဒုး, အဖိမုၣ်တၢ်က့ၤကၠီၤခဲလၢာ်ဂီၢ် တဲဝဲဒၣ်, သးအိၣ်ဖဲအံၤန့ၣ် သးဃုအီၣ်ဘၣ်ဃးလီၤ. ဒီးတဲဝဲဒၣ်ဖိမုၣ်ဒီး ဖုသးပှၢ်ဟ့ၣ်လီၤဒီး ချံၣ်ဃိဒီးယိာ်မးနၤ တၢ်ယိာ်, ပၢ်ဝံထီၣ်ဘျီဒုး မုၢ်ဘၣ်လီၤတကဲးတမှဲဘျီဒုး အပၢ်ဟးက့ၤနၤ ဟးက့ၤဒုး တုၤဘျီဒုးဒီး ဒ်သိးလၢနမုၢ်ဂီၤမိၢ်ဒီးကးဒီးပှၤဖုပှၢ်ဧၢ တဲဝဲဒၣ် မ့ၢ်နလဲၤဖဲလဲၣ် တဲဝဲဒၣ်လၢ သးလဲၤထီၣ်လၢသံၣ်လၢဃုာ်န့ၣ် တဲဝဲဒၣ် သးလဲၤဝဲလၢနဖိမုၣ်နမုၢ်ဂီၤအိၣ်န့ၣ် တဲဝဲဒၣ် တၢ်ခးန့ၢ်ဝဲဒီးဘီၣ်သိၣ်ဒုး အ့ၣ်အ့ၣ် ပှၤဖုပှၢ်ဘၣ်တၢ်လဲၤ သ့ၣ်ညါဘၣ် တဲဝဲဒၣ် ဖုသးပှၢ်ဒီးဟဲဟ့ၣ်လီၤဒီးအချံၣ်တဆိဂ့ၤမး တဲဝဲဒၣ်, အိၣ်ဝဲဘီဟုကလၤန့ၣ်နၤ တဲန့ၣ် ပှၤ မ့ၢ်ဂ့ၤ အပပျၢ်န့ၣ်အိၣ်ဝဲဒၣ် နွံဘ့ၣ်လီၤနၤ တဲပၠးဒၣ်န့ၣ်ဒုး အပျၢ်န့ၣ်ဒုး အိၣ်နွံဘ့ၣ်ဘျီဒုး ထံၣ်ညါခဲန့ၣ် မၤတဘၣ်ဘၣ်ထံၣ်န့ၣ်ဒုး ပျၢ်န့ၣ် တဲဝဲဒၣ်ခးတလၢာ်ခးတကၠီဘၣ် တဲဝဲဒၣ်, အီ မ့ၢ်ကၢ်န့ၣ်ခီ, တထံၣ်န့ၣ်ဒုး မိၢ်ပၢ်ဒုးသူၣ်ခုသးခု နၤတထံၣ်န့ၣ်ဒုး အိၣ်ဝဲဒၣ်န့ၣ် မုၢ်ဂီၤန့ၣ် အိၣ်ဝဲဖဲန့ၣ်ဘျီဒုး ပှၤ ဖံးအီၣ်မၤအီၣ်အံၤဒီးတၤဟိဖိတဒုလီၤ တၤဟိဖးဖိဒု ကွၢ်ဝဲဒၣ်န့ၣ် လဲၤဃုန့ၢ်ဝဲဒီးနီၣ်ဒီးတၢ်လဲၤပိာ်ခံလဲၤအီၣ်ဘျဲဘျီဒုး အိၣ်ဝဲလၢဃုာ်န့ၣ် အီၣ်ဖီအီၣ်အံၤဘျီဒုး ဘူးထီၣ်လၢအဝဲဒၣ် အပၢ်ကဟဲထီၣ်ဒီးနၤ, ကွၢ်တၢ်တထံၣ်ဒုးဘၣ်အိၣ်လၢသးပၢ်သးကလဲၤဟးဝဲထံၣ်ဧဲ, တဲဝဲဒၣ်, နမုၢ်ဂီၤန့ၣ် ကၠီၤထီၣ်ဒီးအဖုတကါမ့ၢ်ဟ့ၣ်လီၤအချံၣ်ဃိလဲၤလီၤတထံၣ်န့ၣ်ဒုး လဲၤကွၢ်ဝဲတၢ်ဝးဝးဝးန့ၣ်ဒုး လဲၤကွၢ်ထီၣ်ကွၢ်တၢ်လၢကစၢၢ်ခိၣ်, ထီၣ်ကွၢ်တၢ်လၢကစၢၢ်ခိၣ်ဒုး ကွၢ်လီၤဝဲဒၣ်လၢန့ၣ်ဒုး ပတၢ်တလိၣ်ဒုး တၢ်ပှၤဟံၣ်ပှၤဃီအိၣ်မးန့ၣ်ဒီး ယံာ်ဘျီဒုးဝဲဘျံးလီၤခိၣ်ဟးက့ၤလီၤလၢတၢ်ဒ့စ့ပူၤန့ၣ်ဘျီ ဝဲထံၣ်ဝဲလၢတၤဟိဒုးအီၣ်ဆၣ်ကွဲ ကွဲကွဲနၤ, အါ သးကခးလီၤဒ်န့ၣ်, အဝဲသူထီၣ်ဝဲဒၣ်အချံၣ်န့ၣ်ကျဲကလးဘျီဒုး သူထီၣ်ဝဲဝံၤလံ, ဝဲညိၣ်လီၤတၤဟိမိၢ်ဖိ, တၤဟိဒုးမိၢ်ပှၢ်ဃီဒုး ဝဲခးဝဲဒီးအချံၣ်ဘျီဒုး တၢ်ဘၣ်ဘျီတၢ်စံၣ်တကုာ်ဘျီဒုး အတၢ်ရ့ကွံာ်သံဖဲန့ၣ်လီၤနၤ ထံၣ်န့ၣ်ဒုး မုၢ်ဂီၤန့ၣ် လဲၤပိာ်ထီၣ်ဝဲဒၣ်ဒီးကျဲသဲး ဃုကွၢ်ဝဲဒၣ်တၢ်ခီၣ်လီၢ်စံၣ်တခွံစံၣ်တခွဲးဘျီဒုး အတၢ်သံဖဲန့ၣ်လီၤ ထံၣ်န့ၣ်ဒုး တဂၤန့ၣ်ဒုးသ့ၣ်ညါဘၣ်, တဂၤန့ၣ်ဒုး ပူၤလီၤကါလီၤဝဲဝံၤတၢ်လဲၤတဂၤတလၢာ်ယဘၣ်, ခံဝီန့ၣ်ဝံဝဲတၢ်လၢာ်နၤ လၢဃ့ၢ်ပူၤနၤက့ၤတုၤလၢအဒဲန့ၣ် လိဃ့ထီၣ်ဝဲဃဲဃဲနၤ ထံၣ်န့ၣ်ဒုး အဝဲဒၣ်အတၤဟိဖိဒုးန့ၣ် အီၣ်ဆၣ်ဝဲန့ၣ်, အီၣ်ဆၣ်ဘျီတၢ်ဒိၣ်ထီၣ်တနံၤတကဲး တနၤတကဲးနၤ တဲဝဲဒၣ် တၢ်ဒိၣ်ထီၣ်ဖးဒိၣ်လံ, ထံၣ်န့ၣ်ဒုး တၢ်ဖးတံၢ်ထီၣ်လံ, ပှၤ တနံၤတခီန့ၣ်ဒုး အပၢ်ဟဲထီၣ်လံနၤ, ပၢ်တဲဝဲဒၣ် ဖိမုၣ်ဧၢ တဲဝဲဒၣ် ပၢ် စီၤပၤဖိခွါလၢဒူပူၤသဝီပူၤ ဃုနၤတဘၣ်ဘၣ်န့ၣ် မ့ၢ်သူၣ်ဂဲၤမီၤန့ၢ် စီၤပလဲဝါဒီးဃုနၤတဘၣ်လၢၤဘၣ် တဲဝဲဒၣ်, သးတဲအီၤလၢနဒိၣ်ဘၣ်. ယံာ်ဘျီဒုး ပှၢ် တဲဝဲဒၣ် စီၤပလဲဝါဃုသးတဘၣ်ဘၣ် နာ်က့သးတလိၣ်ဘၣ် သးအိၣ်လၢပှၢ်ပူၤ, သးပီသးတကိးဒီး အဝဲဒၣ် တၢ်ဟိဖးဖိဒုးအံၤလီၤ, တၢ်ဖးဒိၣ်ထီၣ်လံ ဘၣ်ဒီးတဲပၠးဒၣ်န့ၣ်, အတၢ်ဒိၣ်ထီၣ်ထီထီၣ်လံနၤထံၣ်န့ၣ်ဒုး ယံာ်ဘျီဒုး ဒိၣ်ထီၣ်ထီထီၣ်လံ ထံၣ်န့ၣ်ဒုး ဝဲလဲၤဃုအပၢ်န့ၣ်ဒုး န့ၢ်အီၣ်ဝဲဒီးတၢ်ဖိကူပၢဒီးတၢ်ဟိညၣ်န့ၣ်ဘျီဒုး ပၢ်က့ၤလီၤကၠီၤဒၣ်န့ၣ်, က့ၤလီၤကၠီၤဘျီဒုး ပှၢ်တၢ်ဟိဖးဒုးန့ၣ် ဖးတံၢ်လံ, တထံၣ်န့ၣ်ဒုး ပှၢ်တနံၤတခီန့ၣ် မုၢ်ဂီၤန့ၣ် အဝဲဒၣ်ဆ့ၣ်နီၤလၢအဆၢခိၣ်န့ၣ်, ဆ့ၣ်နီၤဝဲလၢအဆၢခိၣ်န့ၣ်ဒီး ဖုလဲၤဝဲဒၣ်တၢ်ဟိဖးဒုးန့ၣ်, ဖုလဲၤဖုလဲၤဝဲဘျီဒုး တဂီၤခံဂီၤဘျီဒုး မၤတဘၣ်ဘၣ်, တထံၣ်န့ၣ်ဒုး တၢ်ဟိဖးဒုးန့ၣ်ဒုး ကက့ၤလၢအဟံၣ်လီၤ တဲဝဲဒၣ်. တထံၣ်န့ၣ်ဒုး ဝဲလဲၤမုၢ်ဘၣ်လၢနမုၢ်ဂ့ၤဖီ, နမုၢ်ဂီၤဖီမ့ၤဒီး နမုၢ်ဂီၤဖီမ့ၤထိသံးမ့ၤတၢ် ကတုၤလီၤမိၢ်သၣ် ဆ့ၣ်နီၤတုၤလီၤမိၢ်သၣ်လၢဃီထိးခိၣ်န့ၣ်, ယံာ်ဘျီဒီး တၢ်ဟိဖးတဒုန့ၣ်ဒုး ဟဲထီၣ်ကွၢ်တၢ်လၢအအိၣ်န့ၣ် တဲဝဲဒၣ်, တဲဝဲဒၣ် ကစၢ်မုၣ်နမုၢ်ဂီၤဧၢ, တဲဝဲဒၣ်အံၤဒုးသးကက့ၤလီၤ, တဲဒၣ်နကွၢ်သးအံၤ သးနီၢ်ဒိၣ်ထီၣ်လံ, တဲဝဲဒၣ်သးကက့ၤလၢသးခူသးဝ့ၢ်လီၤ, အ့ ဒီးတၢ်ဟိဒီးတဲထီၣ်ဒီးတၢ်ဒီးပှၤဒ်အံၤဒီးမ့ၢ်မးန့ၣ်လီၤ. တထံၣ်န့ၣ်ဒုး သးကက့ၤလီၤ, အအံၤဒုး ကွၢ်ထွဲသးခံ တဲဝဲဒၣ်, ကွၢ်ထွဲအံၤသးမဲာ်န့ၣ် မ့ၢ်လဲၤလၢမုၢ်နၤအီၤသးမဲာ်တၢ်လဲၤကပီၤကပီၤလီၤ တဲဝဲဒၣ်, အအံၤသးကွၢ်ထွဲအံၤဒုး သးကတချုးက့ၤဘၣ်ဒုး သးက့ၤလီၤနၤ, သးမဲာ်တဘ့ၣ်လီၤ တဲဝဲဒၣ်, လၢနကွၢ်တၢ်အငါန့ၣ် တဲဝဲဒၣ်, တဲနမုၢ်ဂီၤန့ၣ်ဘၣ် ဝဲဘိးလီၤန့ၢ်ဝဲဒၣ်အမဲာ်တဘ့ၣ်ဒီးတၢ်ဟိဖးန့ၣ် ဘိးလီၤန့ၢ်ဝဲဒၣ်အမဲာ်တဘ့ၣ်ဘျီဒုး တၢ်ဟိဖးန့ၣ်က့ၤလီၤလၢအဃုာ်ခံန့ၣ် က့ၤ က့ၤ ကွၢ်မုၢ်ဂီၤ, ကွၢ်ထွဲ ကွၢ်ထွဲဝဲခံန့ၣ်နၤန့ၣ်, ကွၢ်ထွဲ ကွၢ်ထွဲဝဲခံတဒၢ, အိၣ်ဒီးတၢ်ဟိဒုန့ၣ်က့ၤလီၤမးဒ်န့ၣ် အိၣ်တနံၤ နံၤတထံၣ်လၢတၢ်ဟိဖးလၢၤဘၣ်, ခံနံၤနံၤတထံၣ်လၢတၢ်ဟိဖးလၢၤဘၣ် ဒ်န့ၣ်ဒုး တုၤမးလၢအပၢ်ဟဲထီၣ်ဒီးတၢ်ဟိမး ဖိမုၣ်ဧၢ, အတၢ်က့ၤလံ သးကွၢ်ထွဲခံက့ၤ က့ၤ က့ၤ က့ၤလီၤလၢအဝဲဒၣ်ထံတိာ်ကစၢၢ်တဘိအံၤ က့ၤထီၣ်ဒၣ်အံၤ သးကွၢ်, အီ တထံၣ်န့ၣ်ဒုး တၢ်ဟိဖးက့ၤတုၤလၢဟံၣ်လံ, တထံၣ်န့ၣ်ဒုးက့ၤတုၤဝဲလၢအမိၢ်ပၢ်အိၣ်န့ၣ်လီၤဒ်န့ၣ်, အ့ ဒီးဖိခွါနလဲၤတၢ်ပသံမးတဘၢဘၢဒုး မ့ၢ်နလီၤမုၢ်လီၤမၢ်လဲၣ်, အါ တဲဝဲဒၣ်သးလဲၤဒုး မုၢ်ဂီၤမ့ၢ်တကွၢ်က့ၤသးဘၣ်ဒုး, မ့ၢ်တခးသံသး, ခးသံသးဘီၣ်သိၣ်ဘီၣ်သိၣ်အီၣ်ချုးနၤ တဲဝဲဒၣ် အ့ ဒီးနမုၢ်ဂီၤဒီးအိၣ်ဖဲလဲၣ်အိၣ်လၢန့ၣ် ပှၤဝဲက့ၤကီးဒီးတၢ်ဟိဖးဒုန့ၣ်ဒုး, ပှၤကညီလီၤနၤထံၣ်န့ၣ်ဒုး, ကွၢ်ဝဲဒၣ်ပှၤကညီ က့ၤလိၣ်လီၤက့ၤသးလၢပှၤကညီက့ၤဝဲလၢအခူအဝ့ၢ်လၢ အဝဲဒၣ်ထံကျိဖးဒိၣ်ဝဲန့ၣ်နၤဒုး ပှၤတထံၣ်န့ၣ်ဒုး ဒ်သိးလၢနမုၢ်ဂီၤခီအိၣ်ထါဝဲဒီးတၢ်န့ၣ်, ပှၤထါတၢ်ဂ့ၤမး, ဒ်သိးလၢနမုၢ်ဂီၤန့ၣ် ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး အိၣ်လၢတီၤလၢဒဲနာ်က့ထါဒၣ်, ထါတုၤလၢအပၢ်ကၠီဒုး ပှၤကအိၣ်ဒၣ်တနံၤန့ၣ်ဒုး သးဘၣ်သးလဲၤဟးတထံၣ် နမုၢ်ဂ့ၤ, sorry နမုၢ်ဂ့ၤန့ၣ်ယါ, နမုၢ်ဂီၤန့ၣ် တဲဝဲဒၣ်အိၣ်တနံၤန့ၣ်ဒုး ထါဒၣ်ဝံၤလံ, အထၣ်န့ၣ်ဘးလီၤဘျီဒုး အထၣ်ဘးလီၤဘျီဒုး တထံၣ်န့ၣ်ဒုး ဝဲဆးဝဲဒၣ်ဆ့တိၤထဲတိၤဝံၤလံ, အထၣ်တိၤန့ၣ် ဆါလီၤဝဲဒၣ်ဝံၤတဘျီဒုး, မ့ၢ်တထံၣ်န့ၣ်ဒုး နမၤဘၣ်ဘၣ် တဲဝဲဒၣ်ဆါလီၤဝဲဝံၤဘျီဒုး, ဆါလီၤဝဲဝံၤဘျီဒုး ကပုၢ်ထီၣ်ဒီးအချံၣ်ခိၣ်အမုၢ်ဆ့ၣ်ဂီၤ ဝဲဘိၣ်ထီၣ်ဒီးမ့ၤဘိၣ် ကလဲၤကွၢ်ယကွၢ်လၢတၢ်ဟိဖးဖိဒုးက့ၤကျဲဒ် နတဲဝဲဒၣ်, တၢ်ဟိဖးဖိဒုးတကိးမးဒီးသးတၢၢ်သးမံၤသးကလဲၤကွၢ်, ယံာ်ဘျီဒုး အဝဲပုၢ်ထီၣ်ဒီးအချံၣ်ခိၣ်ဘိၣ်ထီၣ်ဒီးအမ့ၤတဘိၣ်ယ့ၣ် နတဲပၠးဒၣ်န့ၣ်ဒုး ဘိၣ်ထီၣ်ဝဲဒီးအမ့ၤတဘိၣ်န့ၣ်ဒုး, ပှံၤထီၣ်ဒီးတၢ်ဟိမဲလၢအထၢၣ်ပူၤန့ၣ်, လၢအကုပူၤန့ၣ် ဝဲပျၢ်ဝဲတၤဟိဖးဒ်န့ၣ်အခီၣ်လီၢ်န့ၣ် တန့ၣ်ဒုး ပိာ်ပိာ်ပိာ်လဲၤပျၢ် ပျၢ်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 တၢ်န့ၣ်ဒုး တထံၣ်န့ၣ်ဒုး ထီၣ်ကစၢၢ်ပာ်ဝဲကွၢ်လဲၣ်လဲၣ် တထံၣ်န့ၣ်ဒုး အဝဲထီၣ်ကစၢၢ်ပာ်ဝဲကွၢ်လီၤတၢ်လူၤ အိၣ်န့ၣ်ဒုး ပှၤဒီးမ့ၢ်ပှၤခိၣ် မ့ၢ်ပှၤဝ့ၢ်ဒုးခိၣ် ခိၣ်ဝါချဲချီမးလီၤ. တထံၣ်န့ၣ်ဒုး ဝဲကွၢ်လီၤတၢ်လၢ တထံၣ်န့ၣ်ဒုး သးတၤဟိဖိအံၤအလီၤကစၢၢ်ဖဲအံၤ သးလဲၤတကဲဘၣ် ယဘၣ်ထီၣ်တုၤကၠိခိၣ်ကွၢ်ကၠိလီၤယနၢ် တဘူးဘၣ်ဘၣ်ဒီးကဘၣ်လဲၤတၢ်တဲ ကွၢ်ကၠိလီၤလံ တထံၣ်န့ၣ်ဒုး ကွၢ်ကၠိလီၤလၢ အဝဲဒၣ်ပှၤဒွးန့ၣ် ပှၤတထံၣ်န့ၣ် ကွၢ်ကၠိအီၣ်ဝံၤအီၣ်မ့ၤဘိၣ်ထံဘိၣ်ဝဲဘျံးခိၣ်ဟးက့ၤနၤက့ၤတုၤဒီးလၢအဒဲန့ၣ်နၤန့ၣ် ဟးက့ၤတုၤလၢအဒဲဘျီဒုးဝဲအိၣ်ဝဲန့ၣ် ဟီၣ်အီၣ်တ့ၤအီၣ်ကဒါဘျီမုၢ်ဘၣ် အီၣ်ဝဲမ့ၤန့ၣ် အီၣ်ဝဲမ့ၤဘျီဒုး ဝံၤဘျီဒုး အီၣ်ဒီးအမိၢ်ဖိခွါဖိ အီၣ်ဒုးတၢ်ယါဝဲတီၢ်လီၤဝဲမံဘၣ်သးနၤ အဝဲမံမီၢ်လၢတၤဟိဖိတၤဟိဒုးန့ၣ်ဒုး တၢ်တဲအီၤ နမ့ၢ်လဲၤလၢသးအိၣ်န့ၣ်ဒုး နလဲၤတုၤဖဲ လဲၤထီၣ်ကစၢၢ်တုၤဖဲသ့ၣ်ခီၣ်ထံးန့ၣ် နဖီၣ်ထီၣ်သ့ၣ်ကပၤဘျီန့ၣ် တုၤလၢသးတဝီလီၤ တဲဝဲဒၣ်သ့ၣ်အိၣ်ခိၣ်တဲဝဲဒၣ် ဖဲသးခီၣ်လီၢ်လီၤမၢ် နမ့ၢ်ဖီၣ်ဃာ်သ့ၣ်ခိၣ်လၢနလဲၤတုၤဘျီဃီန့ၣ် အပှၤဝဲဖုသ့ၣ်နီၣ်ထံဃီလံ တထံၣ်န့ၣ်ဒုး ဒရၣ်ဖုသ့ၣ်နီၣ်ညါနီၤ ဖုသ့ၣ်နီၣ်ဝဲဆိကမိၣ်တဂၤဒၣ်န့ၣ် တထံၣ်န့ၣ်ဒုး အဝဲဆိကမိၣ်ဒၣ်န့ၣ်ဒုး ပှၤတထံၣ်န့ၣ်ဒုး ဖးယံၤ ဆိကမိၣ်ဒၣ်န့ၣ်ဒုး သးတလဲၤဘၣ် တဲဝဲဒၣ် ဒ်သိးလၢ နမုၢ်ဂီၤဘျီဒုး ဝဲမံမီၢ်လၢဝဲတလဲၤဘၣ် ကလဲၤနီၣ်လၢခံတဘျီနၤ တထံၣ်န့ၣ်ဒုး တလဲၤတၢ်မံမီၢ်တယၣ်န့ၣ် တထံၣ်န့ၣ်ဒုး ဝဲလဲၤလီၤမုၢ်ဂီၤခီ တလဲၤဘၣ်ထံထံၣ်ကလဲၤထံၣ် ယီန့ၣ်ဒုး ဝဲပိာ်ထီၣ်ဒိးကျဲလီၤနၤ တထံၣ်န့ၣ်ဒုး ဝဲပိာ်ထီၣ်ဒိးကျဲလံ တထံၣ်န့ၣ်ဒုး ပျၢ် ပျၢ်ပျၢ်ကျဲတုၤလၢအတၤဟိခီၣ်လီၢ်န့ၣ် ဝဲကွၢ်ဒီးတၤဟိခီၣ်လီၢ်လီၤမၢ်ဖဲတယၤကိၢ်ခီၣ်ထံး တထံၣ်ဒီးလီၤမၢ်ဖဲဒီးစံးကူၣ်ဒီးတၢ်မုၢ်သးအီထံယါ အီတယၤသၣ်ဒီး ဝဲဖီၣ်ဂီၤတယၤထူၣ်ကပၤဒီး အဝဲဖျိလူ ဝဲတၤဟိဖိကူဝဲန့ၣ် ဟ့ၣ်ဒီးဖီၣ်တယၤကပၤဒီး ဖျိထီၣ်လၢတယၤဝဲတခိၣ်အခီၣ်ထံး အိၣ်မတၤဒုးမံဝဲ ယူၤလီၤလဲၤတုၤဝဲလၢ ပှၤခူပှၤဝ့ၢ်ဃၢၤညီန့ၣ် ပှၤ လဲၤတုၤလၢလီၢ်ဒီးအံၤ ဒီးတမ့ၢ်ပှၤကူတမ့ၢ်ပှၤကညီဘၣ် တထံၣ်န့ၣ်ဒုးဝဲလဲၤအိၣ်လၢပှၤထံလီၤလုၢ်န့ၣ် န့ၣ် ဒ်သိးမုၢ်ဂီၤလဲၤဝဲလၢအဝဲဒၣ်တၤဟိအထံလီၤလုၢ်န့ၣ် လဲၤဘျီဒီးပှၤဖိသၣ်ဟဲလီၤထံၣ်အီၤဒီးပှၤတဲအီၤ မုၢ်ဂၤဧၢ မ့ၢ်နကလဲၤနက့ၤဖုလဲၣ် လၢဂၤဘၣ်ဒိၣ်ခွါ ခွါမုၣ်ဝၤကိးပှၤဟဲကိးအါ တဲဝဲဒၣ်သးဟဲဟးလူ အဝဲဒၣ် တၤဟိဖိဝဲတဲဝဲဒၣ် အံၤန့ၣ် တၤဟိဖိဒီးမ့ၢ်စီၤပၤဖိခွါအိၣ်ဝဲလၢဝဲပူၤန့ၣ် တဲဝဲဒၣ်က့ၤထီၣ်တဲဘၣ်ထံၣ်မး တဲဝဲဒၣ် ယဘျီဒုး ပျဲၢ်ဘီၣ်က့ၢ်ထီၣ်နၤ က့ၤထီၣ်တဲဝဲ တဲဝဲဒၣ်ပှၤဟဲဟးလၢနိၣ်တဂၤ တဲဝဲဒၣ် နလဲၤလီၤကွၢ်ကွၢ် တဲဝဲဒၣ်အံၤ ထံၣ်န့ၣ်ဒုး တၤဟိဖိဝဲဟဲလီၤဝဲန့ၣ် ဟဲလီၤဝဲပှၤဒိၣ်ပိာ်ခွါကနၣ်ပၢၢ်ဒီး နမ့ၢ်တဲဝဲဒၣ်နဟဲလီၤအံၤ တဲဝဲဒၣ် နဟဲဟးတုၤ ဝဲဟးတုၤယနၤ တထံၣ်န့ၣ်ဒုး လဲၤဟဲဟးဝဲတုၤဘျီဒုး တဲတကိးဒၣ်န့ၣ် ပှၤတဲဝဲဒၣ် နကွၢ်ပြဲးကူၣ်က့ၤယၤအံၤန့ၣ် တဲဝဲဒၣ်အံၤဒုး မ့ၢ်နကလိၣ်ဘၣ်ယဲၢ်မတၤဒုးလဲၣ် တဲဝဲဒၣ်အါ တဲဝဲဒၣ် သးတလိၣ်ဘၣ်တၢ်နီတမံၤဘၣ်နၤ တဲဝဲဒၣ်အံၤ သးတလိၣ်ဘၣ်တၢ်နီတမံၤဘၣ်ဒုး ဒီးတၤဟိဖိဒၣ်နကလိၣ်သးဟဲဟးလၢနအိၣ်န့ၣ် တဲဝဲဒၣ်ဒီး ပှၤဒီးခိၣ်တိနၤဒုး ဒီးတၤဟိဒီးနဒီးနကဲထီၣ်လၢပှၤညီအၢ ယၤဒုးတၤဟိဒီး ယမ့ၢ်သိးထီၣ်တၤဟိဘ့ၣ်ဘျီဒုးကဲထီၣ်တၤဟိလီၤ တဲဝဲဒၣ် ဝဲသိးထီၣ်ပၠးနမုၢ်ဂီၤန့ၣ် အီၤ ထံၣ်န့ၣ်ဒုး သိးထီၣ်ပၠးဝံၤလံ တဲတကိးဝဲဒၣ်ဖဲန့ၣ် မံဝံၤဘၣ်ဒီးကအိၣ်တသီခံသီနၤ တဲဝဲဒၣ် မံဝံၤဘျီဒုး မုၢ်ဆ့ၣ်ထီၣ် မ့ၢ်တထံၣ်န့ၣ်ဒုး နမၤတဘၣ်ဘၣ် ထံၣ်န့ၣ်ဒုး တထံၣ်န့ၣ်ဒုး မုၢ်ဂီၤဟ့ၣ်တၢ်ဟ့ၣ်လီၤဝဲဒၣ်တၢ်တမံၤယဲၢ်ဘၣ်ဒီး မ့ၢ်လီၤခိၣ်ကိးဆူအမ့ၢ် တၤဟိဖိဟ့ၣ်လီၤ ဃဲၤဖး ဃဲၤတဘ့ၣ်နၤ ထံၣ်န့ၣ်ဒုး အတၢ်ဟ့ၣ်လီၤဃဲၤဖးထီတဘ့ၣ်, နီၢ်ဘၣ်, တၢ်ဟ့ၣ်လီၤဝဲဒၣ်ဃဲၤဖးထီတဘ့ၣ်န့ၣ်, နထံၣ်န့ၣ်ဒီး တၢ်ဟ့ၣ်လီၤဝဲဒၣ်ဃဲၤဖးထီတဘ့ၣ်ဝံၤလံ, တထံၣ်န့ၣ်ဒီး တၢ်ဟ့ၣ်လီၤဝဲဒၣ်ဃဲၤဖးထီတဘ့ၣ်ဘျီဒုး ဒီးအဝဲဒၣ်လၢၢ်တဖျၢၣ် တၢ်ဟ့ၣ်လီၤ, လၢၢ်လၢလၢၢ်ဂ့ၤအတဂၤန့ၣ် ဟးထံၣ်လ့ဝဲကျဲဖျါမ့ၢ်န့ၣ် ဟ့ၣ်လီၤတဖျၢၣ်, ယဘျီနမုၣ်ဂ့ၤန့ၣ် နမုၣ်ဂီၤန့ၣ် ဘျံးခိၣ်ဟးက့ၤလီၤန့ၣ် နမုၣ်ဂီၤပျံၤထီၣ်ခိၣ်ဟးက့ၤလံ, တထံၣ်န့ၣ်ဒီး ဟးက့ၤဖီၣ်လီၤဒီးတယၤသူၣ်ဟးက့ၤဖျိဒီးလၢအဝဲတခိၣ်ခီၣ်ထံးနၤ, ဘၣ်ထံၣ်န့ၣ်ဟးက့ၤတုၤအီၤက့ၤလၢအဒဲပူၤန့ၣ် က့ၤကွၢ်တၢ်ဘျီဒုး, မ့ၢ်တိၢ်ဟဲလီၤအ့ၣ်ဆီ ကွၢ်လီၤဝံၤတိၢ်အ့ၣ်, ကွၢ်ဝံၤဆီအ့ၣ်ယ့ၣ် တဲယၤနမုၣ်ဂီၤန့ၣ် ကွၢ်ဝံၤဘျီဒုး ပှၢ်ထံၣ်န့ၣ်ဒုး ဝဲန့ၢ်လီၤဘျီဒုး ဝဲဃဲၤဖးထီဘ့ၣ်န့ၣ်ဒုး ပှၢ်နးဖးထီဂ့ၤမးန့ၣ် ယထံၣ်န့ၣ်ဒုး အဝဲဖီၣ်ဘိၣ်ဘံဘၢဝဲဒၣ်ဒီး တၢ်က့ညၣ်သူလီၤ မ့ၢ်မၤယါဖျါဝံၤဘျီဒုး ဝံထီၣ်ဝဲဒီးသံလီၤလၢအလၢမီပူၤန့ၣ် ဟးက့ၤလီၤလီၤ တထံၣ်န့ၣ်ဒုး ပှၢ်အိၣ်လၢပှၢ်ပူၤဘျဲၣ်ထီၣ်ညါ တထံၣ်န့ၣ် ဟးက့ၤလီၤလီၤဒုး ပှၢ်ဒ်သိးလၢ ပှၤစီၤပၤဖိခွါန့ၣ် နၢ်ဟူယ့ၣ်နၤအါ, နမုၣ်ဂီၤဒုးဟးက့ၤလီၤဒိးလံ, ပှၤတဲအိၣ်လၢပှၢ်မုၢ်သီ ပှၤလဲၤတဲဘၣ်ဒီးယ့ၣ်နၤ, အံၤဘျီဒုး တထံၣ်န့ၣ်ဒုး ပှၤလဲၤတဲဘၣ်ဘျီဒုး ပှၢ်တထံၣ်န့ၣ် ဒ်သိးလၢစီၤပၤဖိခွါ, ဒ်သိးလၢစီၤပၤဖိခွါပလဲဝါန့ၣ်ဟဲလံ, နထံၣ်န့ၣ်ဒုး ပှၢ်တထံၣ်န့ၣ်ဒုး အမိၢ် အပၢ်ဒုး သ့ၣ်ညါလံ, တထံၣ်န့ၣ်ဒုး စီၤပၤဖိခွါပလဲဝါဒုး ပှၢ်လဲၤဒီးလံ နၤလၢနမုၣ်ဂီၤအိၣ်တၢ်နမုၣ်ဂီၤဒီးတၢ်တမ့ၢ် ပှၤတၢ်အိၣ်ပှၤတၢ်ယၢၤဘၣ်ဧၢ, ဖိခွါဒီးပမၢလီၢ်လၢမၤအံၤလၢတထံဖိမုၣ် စီၤပၤဖိမုၣ်ဒီးပအိၣ်ဝဲဒီး လဲၤထံၣ်ထီၣ်ဝဲဒၣ်ဒီး နမုၣ်ဂီၤတဂၤဒုးဒီးဃဲဃဲမၤဒ်လဲၣ် ပှၤမုၣ်ပှၢ်ဧၢ အါ သ့ၣ်ညါလဲၣ် တဒၣ် တထံၣ်န့ၣ်ဒုး လဲၤထံၣ်ထီၣ်ဘျီဒုး ဒ်သိးလၢစီၤပၤပျဲၢ် စီၤပၤဘီၣ်န့ၣ် ထံၣ်န့ၣ်ဟဲလၢအဝဲဒၣ်မုၣ်ဂီၤပၤအိၣ်န့ၣ် တဲဝဲဒၣ် ဝဲဒၣ်နဖိမုၣ်တဘၣ်ဖျီဒီး ယကစၢ်စီၤပၤဖိခွါလီၤ တဲပဒုး က့ၤလၢန့ၣ်ဒုး သူၣ်တဂ့ၤသးတဝါဘၣ် တဲဝဲဒၣ် နမုၣ်ဂီၤတဲအီၤတသ့ၣ်ညါလဲၣ် တဲဝဲဒၣ် မ့ၢ်အဲၣ်မ့ၢ်ပှၤမ့ၢ်ကဲဒီး ပဝဲဒၣ်ဘျုး တၢ်တအိၣ်တၢ်တယၢၤဘၣ် တဲဝဲဒၣ် အိၣ်ဒီးမိၢ်ဒီးပၢ်မၤလၢဂီၤအီၣ်လၢဟါလီၤ မၤလၢဟါဒုး အီၣ်လၢဂီၤလီၤ ထံၣ်န့ၣ်ဒုး နမုၣ်ဂီၤတဲအီၤသုဝဲန့ၣ် ယဘျီဒုးကွၢ်လၢသုဝဲလီၤ ထံၣ်န့ၣ်ဒုး ဒ်သိးဒုး အပျဲၢ်အဘီၣ်က့ၤနီၤ ထံၣ်န့ၣ် ကွၢ်နမုၣ်ဂီၤအိၣ်လၢမုၢ်ဆါခီန့ၣ် တထံၣ်န့ၣ် တဲဝဲဒၣ်ဃဲၤဧၢ သးမ့ၢ်လိၣ်ဘၣ်နၤန့ၣ် သးမ့ၢ်ယူၤထီၣ်စုယၤဟဲတုၤလၢသးဂီၤထံး အဝဲဒၣ်ချံၣ်ဧၢ သးမ့ၢ်ယူၤထီၣ်စုယၤဟဲလီၤလၢသးစုညါသးဝဲ ချံၣ်ဒီးဃဲၤလီၤမးဝဲန့ၣ် ယံာ်ဘျီဒုး ပှၤပှၤက့ၤလၢစီၤပၤအိၣ်ဘျီဒုး မ့ၢ်ဘၣ်ဖျီတဖျီဖိလၢပှၤလၢအဂ့ၤအဝါဃီ တဟံးဘၣ်တဖီၣ်ဘၣ်လၢပှၤတၢ်အိၣ်တၢ်ယၢၤ ဟံးန့ၢ်ဖီၣ်န့ၢ်မၤဝဲဒ်လဲၣ် ဖိခွါတဂၤဒုး ကျိၤပျုၤဘၣ် တထံၣ်န့ၣ်ဒုး ပှၤဟဲကးဘျီဒုး မုၣ်ဂီၤပၢ်ဒီးဒုးလီၤဝဲဒၣ် ဒုးလီၤဝဲဒုး 6 သီ 7 သီထီၣ်လၢ အသီ 10 ဒုးကဖျီသးလီၤ. မ့ၢ်တထံၣ်န့ၣ်ဒုး ထံၣ်န့ၣ်ထီၣ်လၢသီ 10 ဒုးကဖျီသး, ယံာ်ဘျီ 7 သီ 8 သီဘျီဒုးဖျီသးလံ. တထံၣ်န့ၣ်ဒုး ပှၤလဲၤအီၣ်မူးအီၣ်ပှဲၤဒီဒူၣ်ဒီထၢ တဲဝဲဒၣ်န့ၣ် အီၣ်မူးအီၣ်ပှဲၤဝံၤ တထံၣ်န့ၣ်ဒုး ယံာ်ဘျီဒုး နမုၣ်ဂီၤန့ၣ် အိၣ်ဝဲလၢစီၤပၤဝ့ၢ်န့ၣ် တထံၣ်န့ၣ်ဒုး အိၣ်ဝဲလၢပှၤစီၤပၤဝ့ၢ်န့ၣ်ဒုး ပှၤလၢ်လၢ်ယံာ်ဘျီဒုး အိၣ်ယံာ်ထီၣ်ဘျီဒ်သိးလၢ စီၤပၤဖိခွါ ပလဲဝါန့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး တကနၣ်ဃုာ်လၢနမုၣ်ဂီၤလၢၤဘှံး ဒီးမၤဒီးဒ်လဲၣ် အံၤဒုးနမုၣ်ဂီၤတဲဒီး ပတထံၣ်န့ၣ်ဒုး ဝီဃ့ၢ်ဝီဟးဆ့ၣ်နီၤဒီးပလဲဝါန့ၣ် ဆ့ၣ်နီၤထီၣ်ဒီးဝဲဒီးပှၤပိာ်မုၣ်လၢအသီန့ၣ် ကွၢ်က့ၤနမုၣ်ဂီၤတမုာ်လၢၤဘၣ် ဝီဃ့ၢ်ဝီဟး ဝီဟးက့ၤနၤ တထံၣ်န့ၣ် မ့ၢ်မၤလဲၣ် ဒိဒိတီတီဒုးတတီယဘၣ် ဝီဝဲကန့ၣ် ဝဲတဂၤခီတဟးက့ၤဘၣ် တၢ်န့ၣ်အဲၣ်ယၤဝံၤလံဒီး ပၢ်ဝဲကလဲၤလၢပိာ်မုၣ် တထံၣ်န့ၣ်ဒုး ဘၣ်လၢပနံၤတၢ်ကးဟဲနၤ တထံၣ်န့ၣ်ဒုး ပ ပှၢ်တထံၣ်န့ၣ် ဘၣ်လၢပနံာ်တၢ်ခးဒီး အပၢ်ဃီဒီး ဖိခွါဧၢ, ဒီးတၢ်နသ့ဒိၣ်ထီၣ်ဒုးအီၣ်ဒုး နကဘၣ်လဲၤဃုဝဲ ဆါအီၣ်ဆါအီတၢ်က့ယၤ တထံၣ်န့ၣ်ဒုး ပှၢ်တထံၣ်န့ၣ်ဒုး မ့ၢ်ဘၣ်လဲၤဆါအီၣ်ဆါအီတၢ်ဒီး ဖိခွါပှၢ်တ့ၢ်လီၤတၢ်ဖိတၢ်လံၤလၢကဘီပူၤ ကလဲၤဆါလီၤမုၢ်ဂီၤဧၢ, ပျးသးခံတဂ့ၤ တဲဝဲဒၣ် ကိးထီၣ်ဝဲဒၣ်ဒီး အတၢ်အဲၣ်တီလၢအဂၤတဖၣ်န့ၣ် တၢ်မုၢ်ဂီၤကွၢ်ထွဲဝဲခံဂၤန့ၣ် တထံၣ်န့ၣ် မုၢ်ဂီၤကွၢ်ထွဲခံဂၤလီၤ ဒီးဝၤဒီးကိးတဂ့ၤမၤဒ်လဲၣ် တထံၣ်န့ၣ်ဒုး ပှၢ်တၢ်လဲၤလံ တထံၣ်န့ၣ်ဒိးလီၤဒီးကဘီ လဲၤဆါတၢ်နီၤ တထံၣ်န့ၣ်ဒုးဒီး တၢ်အဲၣ်တီဒီးပိာ်ထီၣ်လၢခံ ပှၢ်မုာ်မးတဲနံၤ ကီၢ်ကးတဲနံၤဖးလဲၣ် တထံၣ်န့ၣ်ဒုး ပှၢ်မုၢ်ဂီၤကွၢ်ထွဲခံန့ၣ် တၢ်ဒုးကျိးပျုၤကျိးစှီၤလၢပျၢၤလဲၣ် တၢ်ထံၣ်ဒုး ယံာ်ဘျီနမုၢ်ဂီၤန့ၣ်ဒုး တဲဝဲဒၣ်စီၤပၤဧၢ ပၢ်ကစၢ်ဧၢ သးက့ၤလၢသးဟံၣ်သးဃီလီၤ တၢ်သးဖိသးဝၤဒီးမၤဒီးပိာ်မုၣ် ပၢ်စီၤပၤဒုးနံၤခံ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  တဲခိၣ်သူၣ်အဖျၢၣ်တၢ်ပှၤတၢ်ဖှီၣ်သံပှၤယာ်သံ ပှၤတၢ်တအိၣ်တၢ်တယွဲ တသးဖိခွါဒီး တၢ်တကျိးပျုၤကျိးစှီၤလဲၤန့ၣ်လီၤဒီးန့ၣ် တၢ်က့ၤက့ၤဒၣ်ဝဲတဒၣ်လၢဟံၣ်အဃီန့ၣ် ပလဲၤဆှၢဝဲတမုၢ်ဂီၤန့ၣ် လဲၤဆှၢဝဲတမုၢ်ဂီၤဘျီ မုၢ်ဂီၤက့ၤတုၤလၢအဟံၣ်န့ၣ် တထံၣ်န့ၣ်ဒုး မုၢ်ဂီၤက့ၤတုၤလၢအဟံၣ်လံ တထံၣ်န့ၣ်ဒုး က့ၤတုၤလၢအဟံၣ်ဘျီဒုး ပှၢ်ဒီးပၢ်ကၢ်အီၤကၢ်လီၤဖိမုၣ် အၢ တဲဝဲဒၣ် အတၢ်ထံၣ်ထီၣ်ပိာ်မုၣ်လၢသီဒီးလဲၤလၢသီဘျီ ကွဲသးဘၣ်တၢ်လဲၤလုၢ်တၢ်ဆါတၢ်န့ၣ် မ့ၢ်လဲၤလုၢ်တၢ်ဆါတၢ်တၢ်လဲၤလဲၤ ယံာ်ဘျီဒီးမုၢ်ဂီၤန့ၣ်ဟဲက့ၤအိၣ်လၢဟံၣ်န့ၣ် ဟဲက့ၤအိၣ်ဘျီဒုး ပှၢ်တထံၣ်န့ၣ်ဒုး အပၢ်န့ၣ်မၢအလဲၤဆါဒီးတၢ်တခီနၤဧၢ, ကၠီပလဲဝါန့ၣ် ဝဲယိၤလံ တထံၣ်န့ၣ်ကလဲၤထီၣ်ဆါဒီးတၢ်လၢ ပှၤတဝီ လၢထးလၢအပၢ်မၢအလဲၤထီၣ်ဆါလၢန့ၣ်တထံၣ်န့ၣ် တထံၣ်န့ၣ်ဒုး အပၢ်မၢအလဲၤဒီးဝဲလဲၤဒီးလီၤ ကွဲထီၣ်ဒီးအတၢ်အဲၣ်တီတဂၤခံဂၤနၤတထံၣ်န့ၣ်ဒုး ကွဲထီၣ်ဝဲဒီးအတၢ်အဲၣ်တီတဂၤခံဂၤဘျီဒုးလဲၤဝဲတထံၣ်န့ၣ်ဒုး လဲၤလဲၤတၢ်ဖဲတဝ့ၢ်ဒုး ကၠီလဲၤကၠီဒီးလၢဘၣ်လၢပှၤလံၣ်အီၣ်လီအီၣ်တၢ်တဝ့ၢ်န့ၣ်နၤ ပှၤတဒူၣ်န့ၣ်ဒုး လံၣ်တၢ်လၢာ်ဒီခူဒီဝ့ၢ် နၤတထံၣ်န့ၣ်ဒုး ပှၤ တထံၣ်န့ၣ်ဒုး လဲၤထီၣ်ကၠီထီၣ်ကဘီ မုၢ်ဟါဒီးကရုခးထီၣ်လၢတမျိာ်ဒံ တထံၣ်ဃီန့ၣ်ဒုး ခးထီၣ်တမျိာ်ဝံၤဘျီဒုး ပှၤလဲၤတုၤလံ တထံၣ်န့ၣ် လဲၤတုၤဘျီဒုး ပှၢ်ပှၤမူကံမၤယၤ သုကလဲၤဖဲလဲၣ်နၤ အါ တဲဝဲဒၣ်ဟဲလုၢ်တၢ်ဆါတၢ်ယဒုး တၢ်ပှ့ၤတၢ်ဆါ ကွၢ်ဖဲအံၤဒီဒူၣ်ဒီထၢဒီး တဲဝဲဒၣ် တမ့ၢ် ယံာ်ဘျီဒုးသုဟဲတၢ်အံၤ မ့ၢ်သုဟဲတၢ်အံၤ အီၣ်တကၠိၣ်တမျၢ်ပာ်ယၤဖဲသးတဝီအံၤ ပဟဲတၢ်ဒုး တဲဝဲဒၣ် ပဟဲတၢ်ဒုး တကၠိၣ်တမျၢ်ဒုးတပာ်ဘၣ် တဲဝဲဒၣ် ပဟဲတၢ်ဒုးပှၤဂ့ၤကိးဝါလီၤ တထံၣ်န့ၣ်ဒုး မ့ၢ်ပှၤဂ့ၤဒီး မူကံမၤယၤခံဂၤသၢဂၤဒီးက့ၤထီၣ်ဝဲန့ၣ် စီၤပၤခီၣ်ထံးက့ၤထီၣ်တုၤဝဲလၢအဟံၣ်န့ၣ်ဒုး ပှၢ်ပၢကၢ်စီၤပၤဧၢ တဲဝဲဒၣ် ဟဲဆါတၢ်ကူတၢ်သိး တၢ်ဖိတၢ်လံၤဂ့ၤမးနၤ တဲဝဲဒၣ် ဘၣ်ဒံးစီၤပၤ တၢ်တလဲၤဆါဘၣ်စီၤပၤလံၣ်တၢ်ဒုးဝဲ တထံၣ်န့ၣ်ဒုး မုၢ်နၤဃီလံ ဝဲမံဃၢဃၢနၤ တထံၣ်န့ၣ်ဒုး အဝဲမံဘျီဒုး မ့ၢ်တထံၣ်န့ၣ်ဒုး စီၤပၤတ့န့ၢ်ဝဲဆီကအဲၣ်ထူဘ့ၣ်ဖးဒိၣ်အယၢၢ်လၢာ်အိၣ်ခံဘၣ် လဲၤကၢလီၤခိသူၣ်ဝဲဒၣ်လၢ အကဘီမဲာ်ခံဖးလၢ်န့ၣ် ယပှၤက့ၤထီၣ်မံ မံဝဲလၢဒၢးပူၤန့ၣ် ပှၤက့ၤထီၣ်မံဝဲလၢဒၢးပူၤတၢ်ကလးထံဃီန့ၣ်ဒုး ဝဲမံလၢကဘီပူၤဘျီဒုး တၢ်ဝဲလဲၤကၢလီၤဝံၤလံဒီး ပှၤမုၢ်ဝါထီၣ်စီၤပၤဒိမိၢ်မိၢ်ဂီၤမးနၤဧၢ ဂၢၢ် ဂၢၢ်အ့ၣ် ဒီးဖိသ့ၣ်လံၤသ့ၣ်ဧၢဒီး တၢ်တဂီၤညါပှၤစီၤပၤလိၣ်ဒိမိၢ်ဂီၤလံ ပှၤတပျၢ်ခံပျၢ်ပၢၢ်လီၤလံ ပှၤပၢၢ်လီၤတုၤဘျီဒီး တဲဝဲဒၣ်ဒံးဘၣ်ဂၤဘၣ် တဲဝဲဒၣ်ဒီး သုတဲမ့ၢ်လၢ သုဟဲဂ့ၤသုဟဲဝါဒီးအံၤဒုးဒီး သုဟဲတၢ်ဒုးဘၣ်အီၣ်ဟုၣ်တၢ်ကအိၣ်တနီၤ အီၣ်ဟုၣ်တၢ်ဘၣ်ဧါန့ၣ် ထံၣ်ဒုး အါ ဘၣ်ဟုၣ် ယဃုမ့ၢ်ဘၣ်သုဘၣ်ဒုးသုဟုၣ်တၢ်အီၤ တဟုၣ်ဘၣ် ဃုမ့ၢ်ဘၣ်လၢသု ကဘီဖီခိၣ် ကဘီဖီလာ်ထံကဘီပူၤမ့ၢ်ဘၣ်ဒုး သုဘၣ်လဲၤအိၣ်ကဲကုၢ် အါ ဃုမ့ၢ်ဘၣ်ကလဲၤအိၣ်ကဲကုၢ်ဒၣ်ဝဲ မ့ၢ်တဘၣ်ဘၣ်ဒုး သုကဘၣ်ဟ့ၣ်လီၤယၤစ့ပှဲၤကဘီပူၤအံၤ မ့ၢ်တထံၣ်န့ၣ်ဒုး နမၤသ့ဧါ ထံၣ်န့ၣ်ဒုး ပှၤလံၤဒုးနၤဃုယၤဃု တၢ်ပှၤလဲၤကၢလီၤဒီးပှၤထံၣ်ဝဲန့ၣ် အံၤမီၢ် ပှၤတဲအီၤတထံၣ်န့ၣ်ဒုး ပှၤကၢထီၣ်အီၤလံ တံၢ်န့ၣ်ဒီးတၢ်အဲၣ်တံၢ်တၢ်တီဘျုး ပှၤသံဝဲကဘီတၢၢ်ကဘီထံပျီ, ပှၤသံဝံၤလၢာ်လံ, ထံၣ်န့ၣ်ဒုး ပှၤသံဝံၤတဘျီဃီဒုး မ့ၢ်တထံၣ်န့ၣ်ဒုး တဟးက့ၤလၢၤဘၣ် တထံၣ်န့ၣ်ဒုး မုၢ်ဂီၤခီဒုးနၢ်ဟူလံ ပှၤသံကဘီပှၤအံၤဒုး ကဘီကစၢ် ဒီးအပျဲၢ်အဘီၣ်ဘၣ်လဲၤဃ့ၢ်အံသၣ်ဝါလၢ န့ၣ်နီၤ ပှၤနဲၣ်လီၤန့ၣ် ဘၣ်ဃ့ၢ်အံသၣ်ပှၤ နမုၢ်ဂီၤအိၣ်ဝဲတနံၣ်ခံနံၣ်ဘျီဒုး ပ ကလဲၤယလဲၣ်နၤ ကလဲၤလူၤဘၣ်ပှၤဃ့ၢ်အံသၣ် ပှၤတဲဒီးတၢ်ဃ့ၢ်အံသၣ်ဝါဒီးအခိၣ်လ့ၤ အခံကျိးလၢအလံၤ တထံၣ်န့ၣ်ဒုး ကၠီပလဲဝါဒုးဃ့ၢ်အံသၣ်ဝါလၢန့ၣ် ပှၤ နမုၢ်ဂီၤခီတထံၣ်န့ၣ်ဒုး ဘၣ်ဝဲလဲၤလၢထံကျိနံၤ လၢကၠီပလဲဝါလဲၤဘၣ်န့ၣ်န့ၣ် ပှၤတထံၣ်န့ၣ် ဝဲလဲၤစိာ်ထီၣ်ဝဲဒီးအချံၣ်တဘ့ၣ် ဒီးနးဖးထီဘ့ၣ် ဆ့ထီၣ်ဝဲသးဒီးပီၣ်ပံထီခီၣ်သဲးတထံၣ်ဃီန့ၣ်ဒုး လၢစီၤပၤအဂုာ်ယဲၢ်သု နမုၢ်ဂီၤန့ၣ်ဒုး ဆ့ထီၣ်သးဝဲဝံၤလံ, တထံၣ်န့ၣ်ဒုး ဆ့ထီၣ်သးဝံၤဘျီဒုး ပှၤ မ့ၢ်တထံၣ်န့ၣ် ဝဲလဲၤအိၣ်လၢထံကျိနံၤနၤဒ် ဝဲလဲၤအိၣ်လၢထံကျိ ဘၣ်လၢပှၤကဘီဘ့ၣ်ကလဲၤလၢန့ၣ်ယဲနၤ ပှၤဝဲကိးနၤလၢဟံၣ်လၢ ကဘီကစၢ်ဒီး ပှၤဒီးကွၢ်ထီၣ်ဒီးစီၤပၤဖိခွါယဲဒီး အကိးဒၣ်တၢ်လိၣ်တၢ်မဲာ်ကဘီ လဲၤကၠိဃီကဘီန့ၣ် တဲဝဲဒၣ်ဒီးနလိၣ်ဘၣ်နသးဒ်လဲၣ် နခွါဒီး အါ တဲဝဲဒၣ်သးကလဲၤဘၣ်သးလၢန့ၣ် တဲဝဲဒၣ် ပှၤကွၢ်ထံအီၤ ပိာ်မုၣ်တမ့ၢ်ဘၣ် တဲဒၣ်လီၤ ပိာ်မုၣ်ဒီးဆ့သးလၢပိာ်ခွါ ပှၤတကျၢၤဘၣ် ပှၤလဲၤထီၣ်ဆှၢဝဲန့ၣ်တန့ၣ် ပှၤလဲၤထီၣ်ဆှၢအီၤလၢပှၤဝ့ၢ်န့ၣ်န့ၣ် ပှၤလဲၤထီၣ်ဆှၢအီၤလၢပှၤဝ့ၢ်လံဘျီဒုး တထံၣ်န့ၣ်ဒုး လဲၤထီၣ်တုၤလၢပှၤဝ့ၢ်န့ၣ် ဒ်သိးလၢ အဝဲဒၣ် နီၢ်မုၢ်ဂီၤန့ၣ်ဘျီဒုး လဲၤမံဖဲပှၤကဘီတဘ့ၣ်န့ၣ်အပူၤန့ၣ် န့ၣ်ဒုး ပှၤလဲၤကၠိဖဲန့ၣ် ကဘီတဘ့ၣ်န့ၣ်ဒုး ကဘၣ်ဒီးတၢ်လံၣ်ကဘီဘ့ၣ် အလဲၤဆါဒၣ်ယံာ်ယံာ်ဘျီ မုၢ်ဂီၤတဲ ကဘီကစၢ်ဧၢ, အအံၤ မုၢ်နၤခီန့ၣ် မံအီၤဖဲဘၣ်ဖဲဘၣ်, ခီပှၤခဲမၤကွ့ကွီပှၤတထံၣ်န့ၣ်ဒုးမံအီၤန့ၣ် ပှၤဟဲလီၤလံ မူကံမၤယၤ မူကံမၤယၤဟဲတုၤဘျီဒုး ထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး, ဟဲလီၤတုၤဘျီဒုး ပှၤတဲအီၤ မ့ၢ်သုဟဲဂ့ၤဟဲဝါနၤ, အါ နမုၢ်ဂီၤတဲဒီး ဟဲဒီးပဟဲဂ့ၤဟဲဝါဝဲဒီး ပကတဟဲတၢ်နီတမံၤဧါ. ဒ်လီၤဒ်သိးလၢတထံဖိခွါကဘီကစၢ်ယၤအၢ တဲဝဲဒၣ်, နီၢ်ဧၢ နမ့ၢ်တဲယၤကိးညါဘၣ်ဒီး, ဒ်လီၤဝဲတဲန့ၢ်ဝဲတထံဖိခွါတဂၤန့ၣ်, မုၢ်နၤခီဘျီဒုး, မူကံမၤယၤက့ၤထီၣ်လၢအဟံၣ်နၤဒ်န့ၣ်, က့ၤထီၣ်ဝဲလၢအဟံၣ်န့ၣ်ဒုး, က့ၤထီၣ်တထံၣ်န့ၣ်ဒုး ပှၤ က့ၤထီၣ်ဘျီဒုး လဲၤကၢခိသူအဆီကဲထူတဘ့ၣ်နီၤလံနၤ, လၢပှၤကဘီဖီလာ်န့ၣ်ဒုး နမုၢ်ဂီၤန့ၣ်တမံဘၣ်, ဒ်န့ၣ်ဒုးကွၢ်ဝဲဒၣ်အီၤဝဲ, ပှၤဟဲကၢလီၤဝဲဆီကဲထူတဘ့ၣ်လံ, ထံၣ်န့ၣ်ဒုး ဟဲကၢလီၤဘျီဒုး ပှၤထံၣ်န့ၣ်ဒုး ဝဲကၢလီၤဘျီဒုး ဝဲကိးဂဲၤထၢၣ်ဝဲတထံဖိခွါတဂၤ တဲဝဲဒၣ်ဖုဒ့ဧၢ တဲဝဲဒၣ်ပှၤဟဲကူၣ်သုလံ, ဒီးကူၣ်ဝဲနလဲၤမၢဝဲနပျဲၢ်လီၤယူၤဝဲန့ၣ် ဟဲကၢခိသူလီၤ, ဆီကဲထူတဘ့ၣ်န့ၣ် ပှၤဒီးမ့ၢ်ကဲဃဲနၤ ပျဲၢ်လဲၤယူၤထူလီၤ, ဆီကဲထူတဘ့ၣ်တပြံဘၣ်နၤ ထူဒီဘ့ၣ်နၤ မ့ၢ်ထူဒီဘ့ၣ်အီၤန့ၣ် တရၣ်လၢမုၢ်နၤခီန့ၣ်ဒုး မ့ၢ်တၢ်တ့ၤအတၢ်တၢ်တ့ၤလီၤဖုၣ်ဝဲဆီကဲလၢာ်ကၠီ, ပာ်ထီၣ်ဝဲဒၣ်လၢအလီၢ်လၢပတံၤလၢအဂၤဂၤလူလီၤဃဲ, ဝဲမံဝဲထူ, မံဝဲတကူၣ်သ့ၣ်န့ၣ်ဒုး ဝဲကလဲၤလၢအဝၤအိၣ်န့ၣ်ဒီး ပှၤအဝၤနာ်က့ၤဃ့ၢ်အံသၣ်ဘျီဒီး အခိၣ်လံၤခံကျီခံပူၤဘူးကဲဒီးဘဲဂီၤဘၣ်ဒီး ဃ့ၢ်အံသၣ်ဝါလဲၤလူၤ အခိၣ်ဆူၣ်တအိၣ်လၢၤဘၣ်, ထံၣ်န့ၣ် မုၢ်ဂီၤလဲၤတုၤဘျီဒီး ပှၤမုၢ်ဆ့ၣ်ထီၣ်ပှၤဟဲလီၤလံနၤန့ၣ်, စီၤပၤဒိမိၢ်ဂီၤကၢ ဟဲလီၤလံ တထံၣ်ဒုး, ဟဲလီၤဘျီဒုးတဲဝဲဒၣ် သုဟဲယိသုဟဲတီတမ့ၢ်ဘၣ်, တဲဝဲဒၣ်သုဟဲတၢ်ဒုးအီၣ်ဟုၣ်စီၤပၤ ဆီကဲထူတဘ့ၣ်တၢ်လီၤမၢ်မနုၤလီၤ တဲဝဲဒၣ်အံၤဒုးသ့ၣ်ညါလဲၣ် တဲဝဲဒၣ်, ဆီကဲထူအံၤ ခဲကိးယူၤမ့ၢ်ဘၣ်လၢသုကဘီဖီလာ်သုကဘၣ် ဟ့ၣ်လီၤသုကဘီခဲလၢာ်လီၤ တဲဝဲဒၣ်, ကဟ့ၣ်ခဲလၢာ်ကဟံးပျီတ့ၢ်, ဒီးသုယူၤမ့ၢ်တဘၣ်ဘၣ်ခီဒုးဒီး သုကဘၣ်အိၣ်ကဲကုၢ်ဒီးယၤခဲလၢာ်လီၤ တဲဝဲဒၣ် နမုၢ်ဂီၤတဲ, အဝဲမ့ၢ်ကန့ၣ်ဒီး မၤလံက့ၤထီၣ်ထိလဲၤမၤသးဆူၣ်ဒီး စီၤပၤတၢ်ဝဲပၣ်ဃီလဲၤကၢလီၤဒီး ကၢလီၤဘျီဒုးပှၤ လဲၤကၠီဝဲတ့ၢ်လီၤဘျဲးဒၣ်လၢာ်လံဒၣ်, လဲၤစၢလီၤဝံၤလံ, ထံၣ်န့ၣ်ဒုးဃုယူၤလံနၤ, ယူၤတဲခိၣ်သူၣ်လီၤသး မ့ၢ်နစၢဖဲတကျၢၤဘၣ်အကျၢၤဝဲလီၤ. ပှၤတထံၣ်န့ၣ်တထံၣ်လၢၤဘၣ်, တထံၣ်န့ၣ်ဒုး က့ၤပှၤဖီၣ်အံၤဃာ်မူကံမၤယၤလၢာ်လံ, ဖျၢၣ်န့ၣ် ပှၤစီၤပၤကၢ်ဟဲလီၤလံ, မၤတဘၣ်ဘၣ် တဲဝဲဒၣ်အံၤဒုး, အအံၤဒုး တထံၣ်ဘၣ်ဒုး နကဘၣ်ကဲသးပျဲၢ်ဒီးစီၤပၤအီၤ မ့ၢ်ဘၣ်ကဲပကကဲလီၤ တဲဝဲဒၣ်တၢ်, တထံၣ်တသ့ဒီးမး ပှၤတထံၣ်အီၤန့ၣ်ဒုး ဒ်သိးလၢနမုၢ်ဂီၤန့ၣ် လဲၤထီၣ်လၢထူဝဲဝဲပၢ် မ့ၢ်တထံဖိခွါတဂၤဒုး နဘၣ်တဲဘၣ်ဧါ, န့ၢ်ဝဲဒၣ်ကန့ၣ်ဒုး သူၣ်ခုသးခုနမုၢ်ဂီၤဒီးက့ၤဂီၤ, ဝဲက့ၤ ထံၣ်နမုၢ်ဂီၤန့ၣ် လဲၤထီၣ်တဂၤလီၤ, လၢခူပူၤဝ့ၢ်ပူၤလဲၤထီၣ်အိၣ် ထံၣ်န့ၣ်ဒုး လဲၤထီၣ်အိၣ်ဝဲဖဲန့ၣ်ဒုး, ထံၣ်န့ၣ်ဒုး, ပှၤထံၣ်န့ၣ် ဝဲဘၣ်ကဲက့ၤစီၤပၤဖဲန့ၣ်လီၤ နမုၢ်ဂီၤန့ၣ်ဒုး, ဝဲဘၣ်ကဲစီၤပၤဖဲန့ၣ်, ထံၣ်န့ၣ်ဒုး ပှၤတပျံၤဘၣ်အီၤတဲနၤ ထံၣ်န့ၣ်ဒုး ပှၤဆိကမိၣ်ဝဲလၢအပိာ်ခွါ, ယံာ်ဘျီဒုးထုးထီၣ်ဒီးအနးဒီးအချံၣ်ဒီးၡိနၤ ထံၣ်န့ၣ်တၢ်လီၤပှၤ, တန့ၣ်န့ၣ် တဲဝဲဒၣ်ပှၤစီၤပၤဧၢ တဲဝဲဒၣ် ပျဲၢ်ဖိပျဲၢ်လံၤဧၢ, အအံၤဒုး သုကဘၣ်မၤဘူၣ်တၢ် တဲဝဲဒၣ် အပျဲၢ်ဖိပျဲၢ်လံၤအီၤဒီးဘၣ်မၤဘူၣ်လီၤ, ဒိၣ်ဒိၣ်ဆံးဆံး ပြံပြံသွါသွါ, ကဘၣ်ဟဲအီၣ်ဘူၣ်ကိးဂၤဒဲးလီၤ တဲဝဲဒၣ်, မ့ၢ်ကန့ၣ်ဒုးယန့ၣ် ဒိၣ်ဒိၣ်ဆံးဆံး ပြံပြံသွါသွါ မၤဘူၣ်လံ, ဒိလီၤသံကျီၢ် ဒိလီၤပနၢ်နၤ တဲဝဲဒၣ်, အီၣ်ကိးဘူၣ်လံ, ထံၣ်န့ၣ်ဒုး ပှၤဟဲ, နမုၢ်ဂီၤဆ့ၣ်နီၤကွၢ်ဖဲပှၤဟဲလီၤ, ဟဲတဂၤကွၢ်ထံ ဟဲက့ၤဂၤကွၢ်တ့ဘျီဒုး ပှၤဟဲလၢာ်လံ, တဲဝဲဒၣ် ယပျဲၢ်ယဘီၣ်တဝီပူၤအိၣ်ပှဲၤအံၤလၢ အအိၣ်ဒံးဝဲလဲၣ် အိၣ်ဒံးလၢပှၤဘၣ်ဆူးဘၣ်ထီၣ်ဘၣ်တၢ်ပျၢ်ထီၣ်ခဲလၢာ်, စီၤပၤထီၣ်သီ တဲဝဲဒၣ်, ထံၣ်န့ၣ်ပှၤပျၢ်ထီၣ်န့ၣ်ဒုး ပျၢ်ထီၣ်ပျၢ်ထီၣ်ဒီးဆူးပူၤထီၣ်ပူၤလၢ တထံၣ်အဝၤဒၣ် တထံၣ်ဘၣ်ဘျီဒုး ပှၤတဲဝဲဒၣ်တလၢာ်လံ အတလၢာ်ဘၣ် တဲအိၣ်လၢပှၤဃ့ၢ်အံသၣ်ဒူၣ်ဒံး, တထံၣ်န့ၣ်ဒုး ပှၤပျၢ်ထီၣ်လံ ဟဲအီၣ်တၢ်ဘူၣ်လံ, ထံၣ်န့ၣ်ဒုးအီၣ် မုၢ်ဂီၤကွၢ်တၢ်တဂၤဒုး သးဝၤမၤတၢ်န့ၣ်ဒုး ပှၤခိၣ်လ့ၤခံကျိၤလၢ ဟဲဃီၤဝဲဘျီဒုးကလဲၤအီၣ်မ့ၤဒီး ဟ့ၣ် တဲဝဲဒၣ် ပှၤလ့ၤခိၣ်တဂၤဒုးအီၣ်မ့ၤဒံး တဲဝဲဒၣ်, ပှၤလ့ၤခိၣ်တဂၤသုဘၣ်မၤသံ အံၤဒုး တထံၣ်အံၤ ဒီးဝဲမၤသံဒီး ပှၤဃ့ၢ်အံသၣ်ဝါဒီး ပှၤလ့ၤခိၣ်တဂၤဒုး ပှၤသးဆံးတဘီ မုၢ်ဂီၤကမၤ ဘၣ်မၤသံလီၤ တဲဝဲဒၣ် ဒုးအီၣ်မ့ၤဘျဲဘျဲ ပှၤလ့ၤခိၣ်တဂၤအံၤ ပှၤမ့ၢ်တထံၣ်န့ၣ်ဒုး ပှၤဒုးအီၣ်ဝဲအမ့ၤထံဘျဲဘျဲဒီး ပှၤက့ၤမူကၠၢဃာ်လၢန့ၣ်ဘျီဒုး သုကမၤသံမုၢ်ဒၣ်နံၤလဲၣ် ပှၤတထံၣ်န့ၣ်ဒုး အိၣ်ဝဲဒီးယံာ်ထီၣ်ထီထီၣ် ယံာ်ထီၣ်ထီထီၣ်ဘျီဒုး တထံၣ်န့ၣ်ဒုး အိၣ်ဖးယံာ်ဖးထီနၤဒ်န့ၣ် အိၣ်ဝဲဖးယံာ်ဖးထီဘျီဒုး တထံၣ်န့ၣ်ဒုး ဒ်သိးလၢတဲဝဲဒၣ် မုၢ်ဂီၤန့ၣ် တဲကိးဖှိၣ်ဝဲဒၣ်အဖိအလံၤ ခဲလၢာ်လီၤ ကိးဖှိၣ်ဒၣ်အံၤ တဲဝဲဒၣ် သးဝဲဒၣ်အံၤ တဲဝဲဒၣ် သးကဲစီၤပၤတသ့ဘၣ် တဲဝဲဒၣ် ကိးထီၣ်ဖးလ့ၤခိၣ်တဂၤန့ၣ် တဲဝဲဒၣ် တၢ်ဝၤဃီဃ့ၢ်အံသၣ်ဝါခိၣ်လ့ၤဒ်န့ၣ် ပှၤပှၤဖးလ့ၤခိၣ်ဂၤဟဲထီၣ်ဘျီဒုး ပှၤ ယံာ်ဘျီဒုး တဲလီၤဒံး ပျဲၢ်သ့ၣ်ဘီၣ်သ့ၣ်ဧၢ, အံၤဒုးသုမၤမ့ၢ်ဘၣ်န့ၣ် ဘၣ်မၢဖးလ့ၤခိၣ်ကဲစီၤပၤလီၤ တထံၣ်ယဲ, အပျဲၢ်ဘီၣ်ဒုး ဖးလ့ၤခိၣ်ဘၣ်ကဲထီၣ်ဝဲစီၤပၤဖဲန့ၣ် နထံၣ်န့ၣ်ဒုး ကဲထီၣ်ဝဲစီၤပၤဖဲန့ၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ကဲထီၣ်ဝဲဝံၤလံ ထံၣ်န့ၣ်ဒုး ဝဲဘၣ်ဖးလ့ၤခိၣ်ဘၣ်ပၢဝဲလူၤလီၤကဝဲကၠီဝဲဒုး သ့ၣ်မတၤဘျီဒုး ပှၤတၢ်ပိာ်မုၣ် ဒီးထံၣ်န့ၣ်ဒုး ဒီးနးသဲးပာ်ထီၣ်ဝဲဘၣ်ဘၣ်ဘျီဒုး ပှၤ ပှၤသ့ၣ်ညါန့ၢ်ဝဲဘျီဒုး ထံၣ်န့ၣ်ဒုး ပှၤသ့ၣ်ညါသ့ၣ်ခီဝံၤလံ အပျဲၢ်ဘီၣ်ဝဲပၢဘၣ် တၢ်ပြးဘၣ်တၢ်ဖဲတၢ်တလိၣ်န့ၣ်ဘျီဒုး ထံၣ်ညါဒုး တုၤဖဲပၢဝဲဒၣ်ဒုးကတၢၢ် ဝဲဖဲန့ၣ်အိၣ်ဃုာ်ဆိးဃုာ်ဝဲဒီးအဖးလ့ၤခိၣ် အိၣ်ဃုာ်ဝဲဒီးအဖးလ့ၤခိၣ်န့ၣ်ကတၢၢ်ဖဲန့ၣ်လီၤ. ပှၤအမံၤထံဖိသ့ၣ်လံၤသ့ၣ်ဧၢ, ဖုမလၤတဲတၢ်လၢပျၢၤဒုးတုၤဖဲလီၤကတၢၢ်လံ. မၤသ့အီၣ်သ့ မၤထီၣ်ထီ ပူၤဒုၣ်ပူၤဒါ ပူၤဆူးပူၤဆါ ပူၤသံပူၤပှၢ်ကိးဂၤဒဲးတၢ်ဆါ 19 မံၤဒီးပူၤဖျဲးခဲလၢာ်န့ၣ် ဖိသ့ၣ်သ့ၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ တၢ်ဘျုးလီၤ ဖိသ့ၣ်လံၤသ့ၣ်ဧၢ.